ကဲ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ် သရၣ်သမါကိးဒံကိးဂၤနီၤ. ကဲ တတီၤညါအံၤဒုး တဟဲတဲဘၣ်တၢ်လၢပျၢၤဘၣ်ဒီး အိၣ်ဖးယံာ်က့လံနီၤ, ဘၣ်လၢတချုးတဒါဘၣ်, မ့ၢ်ချုးမ့ၢ်ဒါဒီးကတဲန့ၢ်သုတၢ်လၢပျၢၤနီၤ, တချုးဘၣ်ယဲအံၤ ပှၤမၤတသ့မၤတဘၣ်ဘၣ်နၤ. တနံၤညါအံၤဒီး ဘၣ်လၢသူၣ်ဖှံသးဖှံထီၣ်ဒီးအဃိန့ၣ်ဒီး တနံၤညါအံၤကဟဲတဲန့ၢ်သုတၢ်လၢပျၢၤလၢသီတဖျၢၣ်နီၤ. အဃိန့ၣ် မ့ၢ်ကနၣ်ဘၣ်ဒီး ကိး like ကိး share ကိး subscribe ဟ့ၣ်ဂံၢ်ဟ့ၣ်ဘါလိာ်သးယ့နီၤ. တၢ်တဲဝဲဒၣ် တၢ်ဂ့ၢ်နီၢ်ကီၢ် သဝီသီအိၣ်ဝဲဒၣ်တဖျၢၣ်နၤနီၤ. တၢ်လၢသဝီသီတဖျၢၣ်န့ၣ် ကဲဝဲဒၣ် အဟံၣ်ခိၣ်ဒိးကအိၣ်ဝဲဒၣ်ဖျၢၣ် 30 ဘျဲၣ်ဘျဲၣ်လီၤ. အခါန့ၣ်န့ၣ် တၢ်လဲၤထီၣ်လဲၤထီသ့ၣ်တသ့ယံၤဘၣ်နီၤနီၤ. ပှၤမၤလၢဂီၤဝၤအီၣ်လၢဟါလီၤ, တနံၤမးတနံၤဂီၢ်လီၤ. အဃိန့ၣ်နီၤ တၢ်တဲဒၣ်ဖဲဖၢလၢသဝီတဖျၢၣ်န့ၣ်အပူၤန့ၣ်နီၤနီၤ အိၣ်ဝဲဒၣ်ဒီးဖိၣ်ဃဲမုၣ်အိၣ်တဂၤယ့နီၤနီၤ. တၢ်လၢဖိၣ်ဃဲမုၣ်တဂၤန့ၣ် ကဲဝဲဒၣ်မိၢ်ပၢ်တအိၣ်ဘၣ်နီၤနီၤ, အိၣ်တ့ၢ်ဝဲဒၣ်တဂၤလီၤ. အဃိန့ၣ်ဒီး တၢ်လၢဖိၣ်ဃဲမုၣ်တဂၤန့ၣ်နီၤ အသးအနံၣ်ကအိၣ်ဝဲဒၣ်အခါန့ၣ်န့ၣ် 15 နံၣ် 16 နံၣ်လီၤနီၤနီၤ. အဃိန့ၣ်န့ၣ် တၢ်ကိးန့ၢ်အမံၤဝဲဒၣ်လၢ ခ့ခ့အူ, ခ့ခ့အူနီၤနီၤ. ခ့ခ့အူန့ၣ် ကဲဝဲကညီလၢအသူၣ်ဂ့ၤအသးဂ့ၤနီၤ, ဖိသၣ်မုၣ်လၢဒိၣ်ထီၣ်သီ နဲနဲသီန့ၣ်နီၤနီၤ, ကဲဝဲဒၣ်ဒ်ဒ်သိးလၢပှၤမိၢ်ပှၤပၢ်အိၣ်နီၤ, အကဲဝဲဒၣ်န့ၣ် မိၢ်ပၢ်တအိၣ်လၢၤဘၣ်နီၤနီၤ. အဃိန့ၣ်န့ၣ် ဘၣ်ဖံးဘၣ်မၤအီၣ်တနံၤဂီၢ်တနံၤဂီၢ် မၤလၢဂီၤအီၣ်လၢဟါလီၤနီၤနီၤ. အဃိန့ၣ်ဒီးပှၤန့ၣ် သူၣ်ဆးသးဆးနီၤ, ကဲဝဲဒၣ်ပှၤမ့ၢ်မၢလၢဖဲဖီလၢသဝီတဖျၢၣ်န့ၣ်အပူၤန့ၣ်နီၤ လဲၤမၤစၢၤပှၤညီမးနီၤ, ဘၣ်ဂၤဂၤဒီးပှၤအဲၣ်အိၣ်ယ့နီၤနီၤ, ဘၣ်ဂၤဂၤဒီးပှၤအဲၣ်တအိၣ်ယံၤဘၣ်, ကဲဝဲညီလၢ အသူၣ်ဂ့ၤအသးဂ့ၤ မၤဘျုးဘၣ်ဝဲညီန့ၣ် ဒ်ဒ်သိးကန့ၢ်တၢ်ဘူၣ်တၢ်ဘါနီၤ, ကးကိးကးထးဘၣ်ဝဲညီယ့, အဝဲဒၣ်ဟီန့ၣ် မိၢ်ပၢ်တအိၣ် ဖံဖုတအိၣ်ဘၣ်ဒီး ကဲဝဲဖိၣ်ဃဲတဂၤလီၤ. ဖဲဖဲခါန့ၣ်နီၤ ခ့ခ့အူန့ၣ်နီၤ, ပှၤပကတဲဘၣ်ဃးဝဲဒၣ်ဖဲဖဲ 16 နံၣ် 15 နံၣ်ဒိၣ်ထီၣ်သီဘၣ် လိၣ်ဘိထီၣ်ယံၤကန့ၣ်မ့ၢ်နီၤ, ပှၤမ့ၢ်တဲတကွၢ်တဲန့ၣ် ပကတဲဒ်သိးလၢဒိၣ်တၢ်ဂ့ၤဒိၣ်တၢ်ဝါနီၤ ဖဲဖီလၢသဝီတဖျၢၣ်န့ၣ်အပူၤန့ၣ်နီၤနီၤ, ကဲဒ်ဒ်သိးနၢ်ပၢၢ်ဝဲ ပကပာ်လီၤဆါဘံယၤဒိၣ်တၢ်ဂ့ၤယါန့ၣ်မ့ၢ်နီၤနီၤ. အဃိန့ၣ် ပကတဲဘၣ်ဃးဝဲဒၣ်ဒ်ဒ်သိးသဝီပူၤန့ၣ်ဧါနီၤ အိၣ်ဝဲဒၣ်လၢဖိဒံဖိသၣ်ခွါဘ့ၣ်ဒိၣ်ထီၣ်သီယါသီ အယွဲၢ်ဒီးအိၣ်ယ့နီၤနီၤ အခါန့ၣ်န့ၣ်တကးဒံးဘၣ်နီၤ. ခ့ခ့အူန့ၣ် တနံၤနံၤတနံၤနံၤန့ၣ်နီၤနီၤ ဖိသၣ်ခွါဟဲဃ့စၢ်လၢအဟံၣ်အဃီန့ၣ်နီၤနီၤ, မ့မ့ၢ်လၢခ့ခ့အူတဂၤန့ၣ်ဧါ တဲဟးလီၤတဘူၣ်ဘၣ်နီၤနီၤ, ပှၤဟဲဃ့စၢ်ဘ့ၣ်တဲအၢၣ်လီၤဝဲတဘူၣ်ယံၤဘၣ် ဘၣ်မတၤဒ်လဲၣ်နီၤ. ပှၤလၢညါလၢညါန့ၣ်နီၤ ကဲဝဲဒၣ်ဒ်ဒ်သိးလၢ မုၢ်ဆါခီန့ၣ် လဲၤဖံးလဲၤမၤနီၤ, မုၢ်နၤခီန့ၣ် ဟဲက့ၤအိၣ်သကိးဝဲပိာ်မုၣ်အအိၣ်လီၤနီၤ. တၢ်တဲဝဲဒၣ်လၢညါန့ၣ်မ့ၢ် မုၢ်နၤမုၢ်နၤခီန့ၣ်မ့ၢ် အဃိန့ၣ် လဲၤဟးအိၣ်သကိးပိာ်မုၣ် မုၣ်ကနီၤဖိယါန့ၣ်မ့ၢ် ဘၣ်ဂၤဂၤန့ၣ်ယါနီၤ ပှၤလဲၤဃ့စၢ်ဝဲဒၣ် ခ့ခ့အူန့ၣ် ခ့ခ့အူတဂၤဒီးအၢၣ်လီၤတဘူၣ်ဒါလၢၤဘၣ်နီၤ, ဘၣ်မတၤဒ်လဲၣ် ခ့ခ့အူန့ၣ် ဆိကမိၣ်လီၤဘၣ်လၢ ယကဲပှၤညီတဂၤလၢ ယဖီၣ်ယယာ်လီၤ. အဃိန့ၣ် ယမိၢ်ယပၢ်တအိၣ် ယပုၢ်ဝဲၢ်တအိၣ်ဘၣ်အဃိန့ၣ်ဒီး ယမ့ၢ်အဲၣ်ဘၣ်ပိာ်ခွါလၢ အကျိၣ်အိၣ်စ့အိၣ်အမိၢ်ပၢ်တၢ်အိၣ်တၢ်ယၢၤဒုး ခဲခဲဒီးကတဲဆူးကတဲဆါဘၣ်ယၤ အဃိန့ၣ်ဒီး ယၤဒၣ်တဂၤဒီး ယအၢၣ်လီၤတဘူၣ်ဘၣ် ပှၤပိာ်ခွါဃ့စၢ်အဲၣ်အဘ့ၣ်ယမၤတဘၣ်ဘၣ်. အဃိန့ၣ်ဒီး တဲပလဲဝဲန့ၣ် ဖဲန့ၣ်ဒီး တဲပလဲနၤ တဲပလဲဘျီဒီး တစိၢ်ဖိဒီး ပှၤဟဲအိၣ်သကိးဝံၤလီၤန့ၣ် မုၢ်နၤခီပဖီမုၢ်တကွၢ်မုၢ်လီၤဒုးဒီး ပှၤက့ၤဝဲဒၣ်န့ၣ်နီၤ. ဖဲန့ၣ်ခါပှၤက့ၤခါန့ၣ်နီၤ ခ့ခ့အူတဂၤဒီးကွၢ်လီၤဝဲဒၣ်လၢပှၤ လၢတမူတကိးန့ၣ် ဟဲအိၣ်သကိးဝံၤလၢက့ၤလီၤန့ၣ်နီၤ ခ့ခ့အူန့ၣ် ဆိကမိၣ်လီၤတဘၣ်ဘူးတဘၣ်လီၤဧါ တၢ်အံၤဒုး ကဲပှၤကညီတဂၤလၢမိၢ်ပၢ်တအိၣ်ပုၢ်ဝဲၢ်တအိၣ်အဒုးနၤ ပှၤဟးလၢပှၤကျိၤပှၤကျါသ့ၣ်နၤ တၢ်အံၤဒုး လီၤမဲာ်ဆူးလီၤမဲာ်ဆှးဒီး ကျိၣ်ဖိစ့ဖိဒီးတအိၣ်ယံၤဘၣ် အကစၢ်န့ၣ် ဆိကမိၣ်လီၤဘၣ်ယဲန့ၣ်မ့ၢ်နီၤနီၤ. တၢ်တဲဝဲဒၣ်ခ့ခ့အူန့ၣ်နီၤ ကွၢ်လၢတမူတကိးက့ၤဘျီဒုးနီၤနီၤ ဖီဖီမုၢ်တကွၢ်မုၢ်လံဒီး က့ၤလီၤလၢဟံၣ်ပူၤဘျီဒုးဒီး ကစၢ်မံဝဲဒၣ်န့ၣ်နီၤ မံမံတုၤဒၣ်လၢမုၢ်ဝါတဘျီန့ၣ်ဧါနီၤ ခ့ခ့အူန့ၣ်နီၤ ကဘၣ်လဲၤဖံးလဲၤမၤန့ၣ်နီၤနီၤ. တနံၤညါအံၤန့ၣ် ဆိကမိၣ်ဝဲတၢ်အံၤဒုး ကဘၣ်လဲၤဖံးလဲၤမၤဖဲလဲၣ်တီၤလဲၣ်နီၤလီၤ. အဃိန့ၣ်ဒီး တၢ်ဖံးတၢ်မၤဒီး တၢ်တီၤညါအံၤဒီး လီၤစးလီၤရုၢ်ရုၢ်လီၤ ပှၤဘူၣ်ခံဒီးတအိၣ်ဘၣ် ကိးဘူလီၤတအိၣ်ဘၣ် မ့ၢ်ပှၤဖျးနီၣ်ဒီးတအိၣ်ယံၤဘၣ်နီၤ တၢ်ဖံးတၢ်မၤအိၣ်ခဲလၢာ်ကပျီန့ၣ်မ့ၢ်နီၤ. အတၢ်တီၤညါအံၤန့ၣ် တၢ်ဖံးတၢ်မၤဘၣ်လၢအလၢာ်ဖုးအတသ့ၣ်ညါဘၣ်နီၤ. အဃိန့ၣ် ဖဲန့ၣ်ခါန့ၣ် ဝဲဒၣ်တဂၤန့ၣ်နီၤ အခိၣ်နူာ်စံစိၤလီၤ မၤတဘၢပူၤမၤတဘၣ်ကျဲလီၤဘၣ်. အဃိန့ၣ်ဒီး အဝဲဒၣ် အိၣ်ဖဲဟံၣ်ပူၤန့ၣ်နီၤ အိၣ်လၢဟံၣ်ပူၤန့ၣ် အိၣ်ကၠီၣ်ထံသးတစိၢ်တလီၢ်ဖိနီၤနီၤ. ပှၤလဲၤလီၤလၢသဝီပူၤလံနီၤနီၤ. လဲၤလၢသဝီပူၤလီၤဒုးနီၤ အဝဲလဲၤ ထံၣ်ဝံၤတၢ်လၢဖါတံၢ်အိၣ်ဖဲသဝီပူၤတဂၤန့ၣ်နီၤ ကဲပှၤကညီလၢ ဖါတံၢ်တဂၤန့ၣ် အသူၣ်ဂ့ၤအသးဂ့ၤယံလီၤနီၤ. အဝဲဒၣ်န့ၣ်ကဲဝဲဒၣ်ဖါတံၢ်တဂၤန့ၣ် ကဲပှၤဆံးအိၣ်ကျိၣ်ယံလီၤ ဖဲန့ၣ်ခါန့ၣ်န့ၣ်နီၤ အိၣ်ဝဲဒၣ်လၢဖိခွါတဂၤ, ပှၤမ့မ့ၢ်လၢအဖိခွါတဂၤန့ၣ်နီၤ ကဲဝဲဒၣ်ပှၤကညီလၢ အီသံးဆူၣ် တပိာ်ကိးတပိာ်ကျဲဘၣ်နီၤ, တလိၤသူဘၣ်နီၤ, ကဲပှၤကညီကန့ၣ်မးနီၤ, တမ့ၢ်လၢပတဲဆါပှၤညီမ့ၢ်ဘၣ်နီၤ. အဃိန့ၣ် တၢ်အိၣ်တဲယၤန့ၣ်ဒီး ပတဲပၠးယၤန့ၣ်လီၤနီၤ. အဃိန့ၣ် ဖဲန့ၣ်ခါန့ၣ်န့ၣ် ပှၤနီၤ, မ့မ့ၢ်လၢအခဲခဲအူန့ၣ် လဲၤဒၣ်လၢ ဖါတံၢ်တဂၤန့ၣ်အိၣ်န့ၣ်မး စံးလၢဖါတံၢ်ဧၢ, ပှၤတၢ်ထီၣ်တီၤညါအံၤဒုးနၤ ယဲဒၣ်တဂၤဒုး တၢ်ဖံးတၢ်မၤလၢတအိၣ်ယံၤဘၣ် ယကျိၣ်ယစ့ဒီးတအိၣ်လၢယံၤဘၣ် ယကအီၣ်ဂီၢ်တနံၤဂီၢ်တနံၤဂီၢ်မး ယကျိၣ်ယစ့တအိၣ်နီတဘၣ် ဘၣ်ကျဲလၢၤဘၣ်အံၤ, ဟ့ၣ်ဒုးအီၣ်ကွၢ်ယၤလၢ နဃုသးနီၣ်တစဲးတမှဲၤ မ့ၢ်တတီၤလီၤဖိခံတလီၤဖိမးနီၤ, နသူၣ်သးကညီၤဘၣ်ယၤယံၤမး ဖါတံၢ်တဂၤနီၤ. ဖါတံၢ်တဂၤန့ၣ်တဲအီၤန့ၣ် ပှၤ ဖိဒိၣ်မုၣ်ဧၢနၤ, မၤယါအံၤ နဒၣ်နၤတဂၤလၢနအိၣ်ပၠးလၢတဂၤတဂၤလီၤ. နမိၢ်နပၢ်လၢတအိၣ်ယံၤဘၣ်နီၤ, နပုၢ်နဝဲၢ်လၢတအိၣ်ယံၤဘၣ်, အဃိန့ၣ်ဒီး နဒၣ်နၤတဂၤဒီး နဟံၣ်တဖျၢၣ်န့ၣ်န့ၣ် ဆါက့ၤမ့ၢ်ယါ, အိၣ်လၢပၢ်နၤန့ၣ် လၢနဟံၣ်န့ၣ် အိၣ်ဒီဒူၣ်ဒီထၢယံၤန့ၣ်, ပၢ်အိၣ်တ့ၢ်က့ၤယဲန့ၣ်, နအိၣ်ပၠးတဂၤလီၤ နတမူတကိးတအိၣ်ဘၣ်ယဲန့ၣ်ဒီး နဟဲအိၣ်ပိာ်ဖါတံၢ်ခံလၢဖါတံၢ်ဟံၣ်, ဖါတံၢ်အိၣ်ဒီဖိပၢ်ခံဂၤလီၤအဃိန့ၣ်ဒီး, ဖါတံၢ်ဧၢ, ဒီးယအိၣ်လၢနၤဒုးတသ့ဘၣ်နၤ, အိၣ်တသ့ဘၣ်လဲၣ် ဟဲအိၣ်လၢယၤလံ ယပာ်နၤဒ်ဒ်သိးလၢ ယဒ်ယဖိလီၤ, ယဖိယလံၤလီၤ တဘၣ်နီတမံၤဘၣ်. ပဝဲဒၣ်သ့ၣ်ပတံၤပဖိလၢပိာ်မုၣ်ပိာ်မၢၤလၢဟံၣ်ပူၤဃီပူၤ ပမၢအီၣ်စုထံးခီၣ်ထံးဘ့ၣ် တအိၣ်ယံၤဘၣ်အဃိန့ၣ်ဒီး အိၣ်ဝဲဒၣ်ဒီး ယဖိခွါတဂၤလီၤ. အဃိန့ၣ်ဒီး မုၢ်ဆ့ၣ်မုၢ်ဂီၤလၢမၢအီၣ်တကျၢပူၤ မၢအီၣ်တကျၢ အီၣ်မၢလဲၤဖံးလဲၤမၤလၢတကျၢ လၢဟံၣ်ပူၤဃီပူၤနီတမံၤဧါ, မုၢ်ဆ့ၣ်ဆ့ၣ်ဒီးအီၣ်သ့ မုၢ်ဟါဟါဒီးအီၣ်သ့လီၤနီၤ. တနီၣ်လၢဟံၣ်လၢဃီန့ၣ်ဝဲဒၣ်ဒီး နအိၣ်လၢ ယဟံၣ်ယဃီမ့ၢ်သ့ဒီး နဟဲအိၣ်ဒီးယၤလၢအံၤအဃိန့ၣ်ဒီး နဖီမ့ၤဖီထံ နမၤစၢၤဟံၣ်ပူၤဃီပူၤအဃိန့ၣ် ယပာ်ယဖိမုၣ်တဂၤလီၤမး ဟဲအိၣ်လၢယၤလၢအံၤ ပှၢ်မ့ၢ်လၢခဲခဲအူအီၤန့ၣ် တဲဝဲဒၣ်ပှၢ် ဖါတံၢ်ဧၢ အမ့ၢ်ဒုးအမ့ၢ်နၤ ပှၤ ဘၣ်ဃးဝဲဒၣ်လၢယၤတဂၤအံၤဒီး ယကဟးအိၣ်လၢပှၤကညီလီၤမ့ၢ် ယကဲပၠးလၢပိာ်မုၣ်ပိာ်မၢၤယၤအံၤမ့ၢ် မ့ၢ်ယသူၣ်ဆူၣ်ယသးကဆူၣ်ယၤအံၤတသ့ၣ်ညါဘၣ်အဃိန့ၣ် တဘၣ်နီတမံၤဘၣ်လီၤ. ဖဲန့ၣ်ခါဒီး ဖါတံၢ်ဒီးတတဲအါနီတမံၤယဘၣ် ဒီးမၤသ့မၤဘၣ် တဲဝဲဒၣ် မ့ၢ်ဘၣ်ဟဲအိၣ်ဒီးဟဲအိၣ်န့ၣ် ခဲခဲအူတဲလီၤ. တဘျီန့ၣ်နၤ တၢ်တဲဝဲဒၣ် ခဲခဲအူတဲဒၣ်လီၤ ဖါတံၢ်တဂၤန့ၣ် ဝံၤဘျီဒုးနၤ ခဲခဲအူန့ၣ်က့ၤလၢအဟံၣ်လီၤနၤ. က့ၤလၢဟံၣ်ဘျီန့ၣ်နၤ ပှၤကတဲာ်ကတီၤလီၤတၢ်ဘိၣ်တၢ်စၢၤ မ့ၢ်ဆ့ဘူၣ်ဆ့ကၤနီၤ လီၢ်မံလီၢ်ယၢ်နီၤ တဘျီန့ၣ်ဒီး အဝဲကတဲာ်ကတီၤသးဝံၤဘျီဒုးဒီး ဟံၣ်တဖျၢၣ်န့ၣ် ပာ်တ့ၢ်ဝဲဖဲန့ၣ်လီၤနီၤ. တဘျီန့ၣ်ဒီး အဝဲဟဲအိၣ်ဝဲဒၣ်လၢ ဖါတံၢ်တဂၤန့ၣ်နၤ အိၣ်ဝဲဒၣ်လံနၤ. ပကတဲဘၣ်ဃးဝဲဒၣ်ဖဲဖဲန့ၣ်န့ၣ် တဘျီန့ၣ်န့ၣ် ပိာ်မုၣ်တဂၤလီၤနီၤ သူၣ်ဆံးသးဆံးယဲ ဖါတံၢ်တအိၣ်ဘၣ်. မ့ၢ်အိၣ်ဝဲဒၣ်လၢအဖိခွါတဂၤန့ၣ်နၤ တဂီၤတဂီၤန့ၣ်ဒီး ဟးအီဝဲဒၣ်သ့ ဟးက့ၤလၢဟံၣ်လၢဃီန့ၣ်နၤနီၤ ဘၣ်ဟ့ၣ်ဒုးအီၣ်ဝဲဒၣ် ဟ့ၣ်ဒုးအီၣ်အီ မ့ၢ်ဘၣ်ဖီန့ၣ် အမ့ၢ်ထံဧါနီၤ ခဲခဲအူတဂၤန့ၣ်ဒီး ပှၢ်မၤတဘၣ်ဘၣ် ဆိကမိၣ်လီၤလၢသးန့ၣ် တၢ်အံၤဒုးဖါတံၢ်တဂၤဒုးတအိၣ်ဘၣ်နီၤနီၤ. မၤတဘၣ်ဘၣ် ဟဲအိၣ်ဘၣ်လံဒီး အိၣ်ယၤ တိၢ်သံဘၣ်ယၤ တတ့ယၤအဃိန့ၣ်ဒီး ဒ်ဒ်သိးလၢကအီၣ်ဘၣ်တနံၤဂီၢ်တနၤဂီၢ်န့ၣ် အဃိန့ၣ်ဒီး မၤတသ့မၤတဘၣ်ဘၣ် အတူၢ်နၤသးလီၤ ပှၤတဂၤန့ၣ် အသူၣ်ဂ့ၤသးဂ့ၤတပှၢ်လီၤ ပကတဲဘၣ်ဃးဝဲဒၣ်ခဲခဲအူန့ၣ်နီၤ. တၢ်တဲဒၣ်ခဲခဲ သိးလၢခဲခဲအူအိၣ်ဝဲဒၣ်ပှဲၤထီၣ်တနွံဘျဲၣ်ဘျဲၣ်အခါန့ၣ်နၤ မ့ၢ်ဘၣ်ဃးလၢတၢ်ပိာ်ခွါတဂၤန့ၣ်န့ၣ်နၤ အီသံးလၢမုၢ်နၤတၢ်ခံးဘျီဒုးယၤ အထံၣ်ဝဲဒၣ်လၢခဲခဲအူတဂၤန့ၣ် အီလုၢ်ထံလုၢ်နိဘျီဒုးနၤနီၤ ပှၢ် တသ့ၣ်ညါခီၣ်ထံးခီၣ်ဘိယဘၣ်ခဲခဲအူဒီးအခါန့ၣ်ဒီး အသးနံၣ်အိၣ်ဝဲဒၣ်16နံၣ်ယံာ်လီၤ 17နံၣ်ယံာ်န့ၣ်လီၤမးနီၤ. အဃိန့ၣ် မ့ၢ်တၢ်ပိာ်ခွါတဂၤန့ၣ် ထံၣ်ဝဲဒၣ်ခဲခဲအူအီလုၢ်ထံန့ၣ် မ့ၢ်ဘၣ်သူၣ်ဘၣ်သးဝဲဒၣ်ယကလဲၤဒုးတဟ့ၣ်အခိၣ်ခံတဘၣ်ဘၣ်. တဘျီန့ၣ် တၢ်ပိာ်ခွါတဂၤန့ၣ်ဒီး မၤသ့မၤဘၣ်နၤ လဲၤဖီၣ်န့ၢ်ဆူၣ်ဝဲဒၣ် ခဲခဲအူန့ၣ်နီၤ. ခဲခဲအူန့ၣ် တကျၢၤတခိၣ်တခံနီတမံၤဘၣ်နီၤ. ခဲခဲအူန့ၣ်ဒီး မၤတသ့မၤတဘၣ်ဒီး ပှၤပိာ်ခွါဧၢနီၤ ပှၤဂံၢ်ပှၤဘါအိၣ်ဝဲယၤ ပကဲလၢပိာ်မုၣ်ပိာ်မၢၤဒီး ပဂံၢ်ပဘါတအိၣ်ဘၣ်နီၤ. အဆိကမိၣ်လီၤလၢအသးဘျီတကၠိဖိဘျီနုၤနီၤ ခဲခဲအူနီၤန့ၣ် ဟီၣ်ဝဲဒၣ်န့ၣ် မၤတသ့မၤတဘၣ်ဘၣ်ဒီး တဘျီန့ၣ်ဒီး တၢ်ပိာ်ခွါတဂၤန့ၣ် တဲထီၣ်ဝဲဒၣ် ဒ့မုၣ် တဘၣ်နီတမံၤဘၣ် နအိၣ်လီၤကၠီဖဲအံၤ နအီၣ်လီၤကၠီဖဲအံၤ ကၠီပာ်ကဲနၤ ယဒ်သိးဖိမါတဂၤလီၤ နဘၣ်သးအီၣ် နဘၣ်သးမၤ နဘၣ်သးန့ၣ် ကၠီကဟ့ၣ်နၤဒၣ်ဝဲ ကၠီဟံးမူဒါလၢလၢပှဲၤပှဲၤလီၤ တဲဝဲဒၣ်ယဲန့ၣ်မး. ပှၤတဘျီန့ၣ်ဒီး ခဲခဲအိၣ်ဒီး မၤသ့မၤတဘၣ်နီၤနီၤ. အဃိန့ၣ်ဒီး ကဲထီၣ်ပှၤကကါလံဒုး တၢ်အံၤဒုး ပှၤမ့ၢ်ထံၣ်ဝဲဒၣ်လၢဃိၣ်ဃၢၤဒုးတဂ့ၤဘၣ်နီၤ, ပကဲလၢပိာ်မုၣ်ပိာ်မၢၤယါအံၤဒုး မၤတဘၣ်ဘၣ်. ဖဲန့ၣ်ခါဒီး ခဲခဲအိၣ်တဂၤဒီး အဟ့ၣ်ဒုးဝဲဒၣ် တၢ်ပိာ်ခွါန့ၣ် တၢ်ခွဲးတၢ်ယာ်န့ၣ်နီၤနီၤ. ပှၤအီသံးဖိတဂၤန့ၣ်မးနီၤ, ပကတဲဘၣ်ဃးယံာ်ထီၣ်ယံာ်ထီၣ်လံနီၤနီၤ. အဃိန့ၣ်န့ၣ် ဘၣ်ဆဲးဝဲဒၣ်လၢ ခဲခဲအူန့ၣ်နီၤနီၤ, ဖဲဖီလၢအိၣ်ဟံၣ်ပူၤဃီပူၤခါန့ၣ်နၤ ပှၤ အဲၣ်ဘၣ်လိာ်သးဒ်ဒ်သိးလၢပကတဲ အိၣ်ဃုာ်အီၣ်ဃုာ်လံမးနီၤနီၤ. အဃိန့ၣ်ဒီး ခဲခဲအူန့ၣ် အိၣ်လၢဟံၣ်ပူၤဃီပူၤန့ၣ် ဒ်ဒ်သိးလၢ အဝၤတဂၤနီၤ, အမူဒါအိၣ်လၢအဝၤ ဘၣ်ကွၢ်အဝၤ ဘၣ်မၤန့ၢ်အဝၤ တၢ်ဖံးတၢ်မၤလၢဟံၣ်ပူၤဃီပူၤ ဘၣ်ဟ့ၣ်ဒုးအီၣ်ဘၣ်ဟ့ၣ်ဒုးအီနီၤ, ဘၣ်စူၣ်ဒူဘၣ်စူၣ်တၢ်န့ၣ်မးနီၤ. အဃိန့ၣ်န့ၣ် အဝဲဒၣ်ကဲပှၤကညီလၢ ခဲခဲအူန့ၣ် အသူၣ်ဂ့ၤအသးဂ့ၤနီၤ, လၢအဖိဝၤမဲာ်ညါန့ၣ် အဖိဝၤလီၢ်ခံမ့ၢ်ဂ့ၤနီၤ, အတၢ်ပာ်သူၣ်ပာ်သးဒီးဂ့ၤနီၤ, အစ့ၣ်စးယံလၢအဖိဝၤဂ့ၤမး အဲၣ်အဲၣ်အဝၤတဖၣ်ဒိၣ်ဒိၣ်ထီထီလီၤနီၤ. တဘျီန့ၣ်နီၤ တၢ်တဲဝဲဒၣ်ခဲခဲအူန့ၣ် မၤတပှၢ်နၤ, တုၤဒၣ်လၢမုၢ်ဟါန့ၣ်နီၤနီၤ အဝၤတဂၤန့ၣ် ဟးက့ၤထီၣ်လၢဟံၣ်ပူၤလံနီၤ, တဲထီၣ်ဝဲဒၣ် ပှၤမုၣ်ပှၢ်, နဒၣ်တဂၤအံၤဒီး နဖီမ့ၤဖီအီထံမံလံဧါ. မ့မ့ၢ်လၢ ခဲခဲအူတခီန့ၣ်ဧါနီၤ, ပှၤ အဝဲကွၢ်ထီၣ်လၢအဝၤန့ၣ်နီၤ, အဝၤတဂၤအံၤဒီး အဲၣ်ယၤဖီဖီခါန့ၣ် တဲဂ့ၤမး ကအဲၣ်ယၤကလုၢ်ယၤ ကဟ့ၣ်ဒုးအိၣ်ယၤမုာ်မုာ်နီၢ်နီၢ်လီၤ. တဲယၤဟီန့ၣ် မူဒါလၢလၢပှဲၤပှဲၤဒီးခဲခါအံၤန့ၣ်ဧါနီၤ, ပှၤ အီၣ်ပၠးလၢသ့ကိးမုၢ်နံၤကိးမုၢ်ဂီၤနီၤ, မၤတသ့မၤတဘၣ်ဘၣ် ဆိကမိၣ်လၢအသူၣ်အသးပူၤန့ၣ်နီၤနီၤ, မၤတဘၣ်လၢအဝၤဖီခိၣ်န့ၣ် အသူၣ်ဂ့ၤအသးဂ့ၤနီၤ, ကဲထီၣ်ဝၤတဂၤဒီးမၤဘၣ် ကဲတၢ်ဟဲဝံယါအံၤဒီး မ့ၢ်ဘၣ်ဟဲဝံဒီး ကဟဲဝံဝဲဒၣ်လီၤနီၤနီၤ. အဃိန့ၣ်န့ၣ် ခဲခဲအူန့ၣ်ပာ်အသူၣ်အသးလၢအဂ့ၤလီၤ လၢအဝၤဖီခိၣ်န့ၣ်မးနီၤနီၤ. တဘျီန့ၣ်အဝၤကၢ်လီၤလံ, ဒီးပှၤမုၣ်ပှၢ်ယကၢ်နၤဒီး နလၢနၤတဂၤအံၤဒီး ဖီမ့ၤဖီအီထံဝံၤလံဧါ, လီၤဘဲအီၣ်မ့ၤအီထံလံ, နတသ့ၣ်ညါနဖိနဝၤဂီၢ်ယၤ. တဘျီန့ၣ်ဒီး ခဲခဲအူဒီး တဲဒၣ်ဝၤ, အဖိပှၢ်ဧၢ, ကဲဒၣ်ခဲအံၤဒီး ယဖီမ့ၤဖီအီထံမံၤလၢာ်လံ, အဃိန့ၣ် နမ့ၢ်ဘၣ်သးအီၣ်မ့ၤဒီးအီၣ်မ့ၤသ့လံ. ကဲ, အဝၤတဲန့ၣ် ဘိးလီၤန့ၢ်ယၤမ့ၤဖိထံဖိဒ်အီၤ, အအိၣ်လၢဟံၣ်ပူၤဃီပူၤ မ့ၢ်နဖီမ့ၢ်နၤဒုးလဲၣ်နၤ. အမါတဲန့ၣ် ဒ်သိးလၢ တၢ်အီၣ်တၢ်အီအိၣ်ကကါအံၤဒီး ယဖီဃုာ်န့ၣ်ကကါအံၤန့ၣ်, တၢ်အီၣ်အိၣ်လၢညၣ် မ့ၢ်အိၣ်လၢ တၢ်ဒိးတၢ်လၣ် မ့ၢ် ဆီပူၤဆီဒံၣ်ဧါ မ့ၢ်အိၣ်ဒီး လၢယမၤဘၣ်န့ၣ်ဒီး ယမၤန့ၢ်နၤကါအံၤလီၤမး. အဝၤမုၣ်ပှၢ်, ယအီၣ်န့ၣ်အီၣ်နၤ တၢ်တဲပူၤတၢ်တဲအါလၢယတဂ့ၤ, ယခီၣ်ဘၣ်နၤဖျိးဝံၤလီၤ. ဖဲန့ၣ်ခါဒီး ပှၢ်မ့မ့ၢ်လၢခဲခဲအူတဂၤန့ၣ်နီၤ အဲၣ်အဖိအဝၤတပှၢ်လီၤနီၤ, ကဲဝၤကညီလၢဂၤလၢ ပကတဲဘၣ်ဃးဝဲဒၣ် အမါမ့ၢ်ဂ့ၤန့ၣ် ဝၤတဂ့ၤဘၣ်, ဝၤမ့ၢ်ဂ့ၤန့ၣ် မါတဂ့ၤဘၣ်, အိၣ်မးနီၤ ပှၤကညီန့ၣ် အါဂၤဒီးအါမံၤလီၤ, တဲတသ့တဘၣ်လၢၤဘၣ်နီၤနီၤ. အဃိန့ၣ်န့ၣ် ပကတဲဘၣ်ဃးဒၣ်ဖဲန့ၣ်တဘျီန့ၣ်နီၤ ပူၤကွံာ်ဒၣ် တနံၤနံၤတသီသီ, တနံၤတသီသီနီၤ, ပှၢ်ယံာ်ထီၣ်ယံာ်ထီၣ်န့ၣ် ပှၢ်မ့မ့ၢ်လၢအဝၤတဂၤန့ၣ် အသးဒ့ၣ်အၢထီၣ်ဒ့ၣ်အၢထီၣ်နီၤ, တၢ်တဲဒၣ်ဖဲဖဲန့ၣ်န့ၣ်ခါန့ၣ်န့ၣ် ပှၢ်ခဲခဲအူတဂၤန့ၣ်နီၤ ဘၣ်တူၢ်တၢ်ဖှီၣ်တၢ်နး တကးဒံးဘၣ်နီၤနီၤ, တၢ်မၤဒၢးမၤထီန့ၣ် အဝဲတဂၤန့ၣ် တူၢ်သံနးတချုးလီၤနီၤနီၤ. မ့ၢ်ခဲခဲအူလၢအဝၤဖီခိၣ်န့ၣ်မး အဲၣ်အဝၤတပှၢ်န့ၣ်နီၤနီၤ. တဘျီန့ၣ်ဒီး တၢ်တဲဝဲဒၣ်ဖဲဖဲသိးလၢ ခဲခဲအူအဟီၣ်န့ၣ် ပှၤအဝၤတဂၤမၤဒၢးန့ၣ်နီၤနီၤ, ပှၢ်ဝၤအိၣ်လၢသဝီပူၤ ဝၤနၢ်ဟူဒၣ်နၤ ပှၢ်ခဲခဲအူတဂၤအံၤ ဘၣ်မတၤဒုးလဲၣ်ဒီး နံၤထီၣ်လၢအဖိဝၤတဂၤအံၤဒီး မ့ၢ်အဖိဝၤမၤဒၢးဟီ မ့ၢ်ကိးပသူကိးပထိးနၤနီၤနီၤ. ပှၤကိးလီၤသးလီၤ တဂၤခံဂၤသၢဂၤန့ၣ် ပှၤသဝီဖိသ့ၣ်နီၤနီၤ, လဲၤကွၢ်ကၠူတၢ်ဃၢၤန့ၣ်နီၤနီၤ. လဲၤကွၢ်ကၠူဒၣ်ဘျီအ့နီၤ မ့ၢ်ဘၣ်ဃးဝဲဒၣ်လၢ အဝၤတဂၤန့ၣ် မၤဒၢးခဲခဲအူလၢ် ခဲခဲအူမဲာ်သၣ် ပၢ်ပၢ် ပှၤပၢ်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  ဖဲန့ၣ်န့ၣ်ခါန့ၣ်နီၤနီၤ, ပှၤသဝီဖိသ့ၣ်လဲၤထံၣ်တၢ်ဒီး ဝ့ၢ်ဒိၣ်ဖုဖး ဘၣ်မၤကလဲၣ်တၢ်အံၤဒုး ခဲခဲအူတဂၤဒီး သံအဒၢးဖိဒိၣ်မုၣ်တဂၤအံၤဒုး လၢအသူၣ်ဂ့ၤသးဂ့ၤ န့ၢ်ထီၣ်အဝၤတဂၤအံၤဒီး မ့ၢ်အသူၣ်အသးအၢဂၤလဲၣ်နီၤ. ပှၤတဲထီၣ်သး အ့ လဲၤပျဲၤဟီ လဲၤပျဲၤ မ့ၢ်တလဲၤပျဲၤဘၣ်ဒုး ခဲခဲအူသံနီၤ. ပှၤတဲန့ၣ်ဘျီဒုး ပှၤလဲၤထီၣ်ဝဲဒၣ်န့ၣ် ဝ့ၢ်ဖိဒိၣ်ခွါ ဝ့ၢ်ဖိဒိၣ်ခွါ, ဒီးနမၤဒၢးနဖိနမါဘၢၣ်ဘၢၣ်န့ၣ်ဒီး မ့ၢ်နသးလီၤထွံၣ်သးလီၤထီဧါ, နသးအိၣ် နကဲပှၤကညီတမ့ၢ်ဧါ, နအီၣ်မ့ၤနမ့ၢ်တပၢၢ်ဘၢၣ်နသးယၤ နတသ့ၣ်ညါတၢ်ဧါ. ဟဲ ပှၤဒီမါဝၤတၢ်ဂ့ၢ်တဘၣ်ဆဲးနသုနီၢ်ကီၢ် နသု အိၣ်နသုကျိာ်ကျါန့ၣ် နဘၣ်ဟဲတဲအါလီၤဘၣ်ဒၣ်. ပှၤတဘျီန့ၣ်ဒီး ပှၤတတဲဃုာ်ဃုာ်လီၤ ပှၤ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  ပှၤတဲလၢအဂ့ၤန့ၣ် ဒီး ဖိဒိၣ်ခွါဧၢ မၤကွၢ်နဖိ နဖိ နမါယဲန့ၣ်တဂ့ၤမး နမါဒီးကဲပှၤကညီတဂၤလၢ အသုထံၣ်ဘီၣ်အသးဘီၣ်လံလီၤ ခဲခါအံၤဒီး နမ့ၢ်မါယဲန့ၣ်ဒီး ခဲခဲန့ၣ် အမဲာ်ညါပှၤလီၤန့ၣ် အဘၣ်တၢ်ဆူးတၢ်ဆါကအိၣ်အဟဲအါထီၣ်လီၤ နတသ့ၣ်ညါန့ၣ်အဂီၢ်ယၤ. တၢ်လၢပှၤပိာ်မုၣ်န့ၣ် အိၣ်ဒီးသ့ၣ်တထံၣ် မ့ၢ်ပျုၢ်ထီၣ်သ့လီၤ အဃိန့ၣ်ဒီး တကၠိၢ်ဖိလီၤ ဟဲ နသုတၢ်တဲအါတဂ့ၤနီၤ တမ့ၢ်နဟ့ၣ်ဖိဃီဖိဘၣ် ပှၤတဲတထံၣ်ဒီးတနာ် ဝဲတကနၣ် တထံၣ်တကနၣ်ဘျီဒုဒီး မၤတဘၣ်ဘၣ် ဒီးဒိၣ်ဖုပှၢ်ပက့ၤအီၤ ပက့ၤအီၤ ပှၤတဂၤအံၤဒီးပတဲတန့ၢ် မၤတဘၣ်လၢၤယံၢ်ဘၣ် ပှၢ်တဝီဖိန့ၣ်က့ၤဝဲဒၣ်န့ၣ်နီၤ. တဘျီန့ၣ်နီၤ တၢ်တဲဝဲဒၣ်ဖဲအဖီလၢ ပှၤတဝီဖိက့ၤန့ၣ်နီၤ မုၢ်ကန့ၣ် ပှၤဟဲတဲယၤလီၤနီၤ တဲဝဲဒၣ်ခဲခဲအူန့ၣ် ပှၤမ့ၢ်တဟဲတဲစၢၤအီၤဒုး နမဲာ်သၣ်န့ၣ်ကဘၣ်ဒဲကထူတံၢ်နၤ ဖဲန့ၣ်ခါန့ၣ် ခဲခဲအူဒီးနမဲာ်သၣ်ညိလီၤန့ၣ် ထူတံၢ်အဝံၤလံ တဲဝဲန့ၣ်မး မ့ၢ်မဲာ်သၣ်တဘ့ၣ်န့ၣ် အုၣ်လီၤအုၣ်လီၤနၤ ပှၢ်ခဲခဲအူဒီးဆ့ၣ်နီၤလၢဖဲန့ၣ်ဒီး အဝဲဟီၣ်ဝဲဒၣ်န့ၣ်နီၤ အဝဲဟီၣ်ဒီးမၤတသ့မၤဘၣ်လီၤဘၣ်နီၤ. ခဲခဲအူဆိကမိၣ်လီၤလၢအသးမးနီၤ ယၤတဂၤအံၤနီၤ ယဖိယဝၤတဂၤအံၤဒုးနီၤ တၢ်အံၤဒုး တၢ်ဟဲဝံၤအိၣ်ယၤလီၤ ယကပတူၢ်ပူၤလီၤယၤအံၤဒီး အဝဲဟီၣ်ပၠး အဝဲဆိကမိၣ်လီၤအသးတယ့ၢ်နီၤနီၤ ယၤတဂၤအံၤဒုး ယကဲပှၤကညီတဂၤလၢယမိၢ်ယပၢ်တအိၣ်ဘၣ်ဝဲ ယပုၢ်ယဝဲၢ်တအိၣ်ဘၣ်ယၤအံၤဒီးမုၢ်ဒီး ဆိကမိၣ်လီၤသးတဘၣ်လီၤဘၣ်နီၤ ကမၣ်ဘၣ်လံဒီးကမၣ်တုၤလၢကတၢၢ်ယၤ ဆိကမိၣ်လီၤသးနီၤ. ဖဲန့ၣ်တဘျီန့ၣ်န့ၣ် တၢ်တဲဝဲဒၣ် အိၣ်တယံာ်တမီၢ်လီၤလံနီၤနီၤ ခဲခဲအူန့ၣ် အိၣ်ဒီးဃိးဒီးသးလံနီၤနီၤ အိၣ်ဒီးဃိးဒီးသးဘျီဒုး မၤတသ့မၤဘၣ်လီၤ အဲၣ်ဒၣ်အဝၤန့ၣ် ဒိၣ်ထီၣ်တစဲးလီၤနီၤ. အဝၤတဂၤန့ၣ် အမၤဒ်သိးလီၤလီၤလီၤ အတပီၢ်ယၢ်လီၤအသးဘၣ်နီၤနီၤ အမါန့ၣ်ဒၢလံလၢန့ၣ်ခါန့ၣ်ဒီး အဝဲတၢ်ဆိကမိၣ်န့ၣ် တကလဲၣ်တသ့ၣ်ညါလီၤသးဘၣ်နီၤ. အဃိန့ၣ် အဝဲလဲၤအီသံးမးမးနီၤနီၤ မ့ၢ်အမါတဂၤန့ၣ်ဧါ အိၣ်လၢ အဝဲဒၣ် အဒၢလီၤလံမးနီၤ. ဘျီဒုဒီး အဝဲအိၣ်ဝဲဒၣ်လၢဟံၣ်ပူၤဃီပူၤန့ၣ် ခဲခဲအူတဂၤန့ၣ်မးနီၤနီၤ မၤတကဲဝဲဒီးဘၣ်မၤနီၤ စုၣ်တၢ်တကဲဒီးဘၣ်စုၣ်တၢ် ဖီအီၣ်တကဲဒီးဘၣ်စုၣ်တၢ်နီၤ. ပကတဲဘၣ်ဃးတၢ်လၢပှၤဒီမိၢ်ဝၤန့ၣ်နီၤနီၤ တုၤဒၣ်လၢနဖိအိၣ် နမါမ့ၢ်ဒၢဘျီန့ၣ်နီၤ ကဘၣ်ကွၢ်ဝဲဒၣ် ဒ်သိးလၢပှၤပိာ်မုၣ်တဂၤနီၤ နကဘၣ်ဟံးန့ၢ်မူဒါယံၤလီၤနီၤနီၤ. အဃိန့ၣ် နကဲထီၣ်လၢနမါတဂၤလံမးနီၤနီၤ. အဃိန့ၣ် ဒ်လဲၣ်ဒ်လဲၣ်န့ၣ် ပကတဲဘၣ်ဃးဝဲဒၣ်ဒ်သိးလၢ ပှၤမိၢ်ဒၢန့ၣ် အဘၣ်တူၢ်တၢ်န့ၣ်လီၤနီၤ. တမ့ၢ်လၢတၢ်ညီညီလၢအသုးဂီၢ်တမ့ၢ်ဘၣ်နီၤနီၤ. 7 လါ 9 လါတီၢ်ပူၤန့ၣ် နကွၢ်ဆၢကွၢ်ထံၣ်န့ၣ်နၤ လဲၤဆံၣ်ဆါတသ့ အ့ၣ်ဆါတသ့လၢအဃိန့ၣ်နၤ အသုးနးတချုးလီၤ ဒ်သိးလၢကအိၣ်ဖျဲၣ်အဖိတဂၤသ့န့ၣ်နီၤနီၤ. အဃိန့ၣ်န့ၣ် ဘၣ်ဃးဝဲဒၣ်လၢ ခဲခဲအူန့ၣ်နီၤနီၤ အိၣ်ဝဲဒၣ်တနံၤမးတနံၤနီၤ အတၢ်န့ၣ်ယံာ်ထီၣ်လံယံာ်ထီၣ်လံနီၤနီၤ. အဃိန့ၣ် ခဲခဲအူတဂၤန့ၣ် အဃုဖၢဟဲဆါထီၣ်လံနီၤနီၤ. ဒ်သိးလၢအဖိကအိၣ်မးနီၤနီၤ ပှၢ်မ့ၢ်ဘၣ်ဃးဝဲဒၣ်လၢ အဝၤတဂၤန့ၣ်ဧါ အမါဃုဖၢဆါဂၤန့ၣ် တအိၣ်လၢခီၣ်ထံးခီၣ်ဘိဘၣ်နီၤနီၤ. အဝၤတဂၤန့ၣ်ဧါ ဟးအီသံး ဟးအီမ့ၤလၢပှၤတဝံၤပှၤတဝီန့ၣ် တကျၢၤလီၤဘၣ်ဒီးဖိတမါဘၣ်နီၤနီၤ. တၢ်တဲဒၣ်ဒ်သိးလၢခဲခဲအူတဂၤဒီး ပှၤတအိၣ်ခီၣ်ထံးခီၣ်ဘိနီတဂၤဘၣ် အဃုဖၢဆါထီၣ်ဒီး အဝဲဟီၣ်ကပီၤဖုန့ၣ်ဧါ ဖဲန့ၣ်ခါန့ၣ်န့ၣ် ပှၤတနၢ်ဃုနီတဂၤ မၤတသ့မၤတဘၣ်လီၤဘၣ်နီၤနီၤ. ခဲခဲအူတဂၤန့ၣ် လီၤသးကညီၤဒီးလီၤသးကညီၤနီၤ ပှၢ်မၤစၢၤတသ့ဘၣ်ဝဲဒၣ်သ့နီၤ. အဃိန့ၣ်ဒီးဖဲန့ၣ်ခါန့ၣ်န့ၣ် ခဲခဲအူတဂၤန့ၣ် ဖီၣ်လီၤဒၣ်ဃုဖၢန့ၣ် မၤတသ့မၤတဘၣ်နီၤ. အဝဲအ့ၣ်တံၢ်လၢအမဲန့ၣ်ဧါ အ့ၣ်တံၢ်လၢအကိာ်ပူၤန့ၣ်ဧါ မ့ၢ်လၢအမဲဟီနီၤ ဖီၣ်န့ၢ်လီၤတၢ်ကံတၢ်ကံညါန့ၣ် ဘ့ၣ်လီၤဝဲဒၣ်န့ၣ်နီၤ. အတၢ်ဃုဖၢဆါနီၤနီၤ ဃုဖၢဆါဒီးတကၠိဖိန့ၣ်နီၤနီၤ နမ့ၣ်အူဖးဆါသ့ၣ်တအိၣ် ခီၣ်ထံးခီၣ်ဘိအလၢာ်သ့ၣ်တအိၣ် ပှၤထံချီတအိၣ်နီတမံၤနီၤ. ပှၤကမၤန့ၢ်လၢသဝဲဝဲ ကဃုကယၤမုၢ်မုၢ်နီၢ်နီၢ်တအိၣ်နီတဂၤယံၤဘၣ်နီၤ. အဝဲဒၣ်ဒီးမၤတပ့ၢ်လီၤနၤ ဘၣ်ပၠးလၢမူခိၣ်စူၤဒီးဖးဒိၣ်ပၠးအတၢ်န့ၣ်လီၤနီၤ. ဖဲန့ၣ်ခါန့ၣ်န့ၣ်နၤ တၢ်တဲဝဲဒၣ်အဝဲတဂၤန့ၣ်ဒီး ကိးကစူၤကိးတကဲလၢၤဘၣ်နၤ ပာ်ဆူၣ်ထီၣ်အသးလီၤ. ကဲပှၤကညီတဂၤလၢအသူၣ်ဆူၣ်သးဆူၣ်လီၤ. ခဲခဲအူန့ၣ်နၤ လၢအခီၣ်ဆံးခါလံမ့ၢ်နီၤ အတၢ်တူၢ်ဘၣ်အိၣ်မ့ၢ်နီၤ ဝဲကဲပှၤကညီကန့ၣ်ထံၣ်ဧါ. အဃိန့ၣ်ဒီးတၢ်တဲဝဲဒၣ်ဒ်သိးခဲခဲအူန့ၣ်နၤ မၤတကဲလၢၤဘၣ်နၤ ဒ်ယံာ်ထီၣ်တၢ်ဃန့ၣ် ဒ်ဆါဒိၣ်ထီၣ်နၤ ဒ်ယံာ်ထီၣ်န့ၣ် အတၢ်ဟဲဆါဒ်ဒိၣ်ထီၣ်နၤ တကၠိဖိလီၤန့ၣ်နၤ ပှၢ်ကပီၤဖုလၢဖးဒိၣ်ဘျီဒုနၤ ဖိသၣ်တဂၤန့ၣ် အိၣ်ဖျဲၣ်လီၤဝဲန့ၣ်နၤ ဖိသၣ်အိၣ်ဖျဲၣ်လီၤခါန့ၣ် ကွၢ်ဝဲဒၣ်န့ၣ်ဒီး အတၢ်ဘၣ်လၢ ပိာ်ခွါတဂၤနၤ. အတၢ်ဘၣ်လၢပိာ်ခွါန့ၣ်နီၤ ပှၤကစၢ်တဂၤဒီး ဖဲဖီလၢအကပိာ်ကပၤန့ၣ် အမ့ၢ်အနဒုးထံလီၤတဲာ်ဂီၤဂီၤဂီၤလၢဒီဒူၣ်ဒီထၢဘျီဒုးဧါ, အကစၢ်ဒီးဖီၣ်ဖိသၣ်န့ၣ်နီၤ ဖီၣ်ဖ့ဖ့ဖီၣ်န့ၢ်န့ၢ်ဒီး ကစၢ်ဃိးန့ၢ်ဆူၣ်နီၤ, ကဲပှၤကညီဂံၢ်ဆူၣ်တဂၤမ့ၢ်နီၤနီၤ ပာ်ဆူၣ်သးတဂၤဒီး, အဃိန့ၣ် ပှၤတအိၣ်ခီၣ်ထံးခီၣ်ဘိနီတဂၤဘၣ်အဃိန့ၣ်ဒီး, ဝဲပာ်န့ၢ်ဆူၣ်သးလီၤဒီး ဟံးန့ၢ်ဝဲဒၣ်လၢဖိသၣ်တဂၤန့ၣ်နီၤ ဟံးန့ၢ်လၢဖိသၣ်တဂၤဒီး, ဝဲကဟံးန့ၢ်ဒၣ်လၢတၢ်ကံယူၤတၢ်ကံညါဘျီဒုးယၤ ဝဲဘိၣ်ဘံထီၣ်ဝဲဒၣ်ဘျီဒုးဒီး, ဝဲမၤကဆူးဝဲမၤကစီၤထီၣ်ဝဲဒၣ်, ပူၤဘျီဒုးဒီး ပာ်ဝဲဒၣ်ဖဲဖီလာ် အကပၤန့ၣ် တဘျီန့ၣ်ဒီး အဝဲဟ့ၣ်ဒုးအီၣ်လၢနုၢ်ဧါ ဟ့ၣ်ဒုးအီၣ်လၢဘျီဒုးဒီး, အဝဲဟ့ၣ်ဒုးအီၣ်ဘျီတၢ်ကပီၤဖုလၢယ့ဘၣ်နီၤ ဖဲန့ၣ်ခါန့ၣ်ဒီး ခဲခ့အူတဂၤန့ၣ်နီၤ ကတဲလၢပိာ်မုၣ်တဂၤလၢအသူၣ်ဆူၣ်သးဆူၣ်မ့ၢ်နီၤနီၤ, ပိာ်မုၣ်တဂၤလၢခဲခဲမးယိၤတဲဝဲဒၣ်ယဲန့ၣ်မ့ၢ်နီၤနီၤ, အဃိန့ၣ်ဒီးအဝဲတဂၤန့ၣ်ဒီး ဖဲဖီလာ်အိၣ်တမုာ်ဒီးအခါန့ၣ်ဒီး အဝဲလဲၤဟံးန့ၢ်လၢ လဲၤဟံးန့ၢ်လၢလၢဝံၤဘျီဒုးဒီး ချီထံချီဝံၤဘျီဒုးဒီး အကပိာ်ကပၤန့ၣ် ပာ်ထီၣ်လၢသ့ၣ်မုၣ်န့ၣ်နီၤ, အဝဲကစၢ်န့ၣ် ဒ်သိးလၢ ဒ်သိးတၢ်ဃူတၢ်ဃၣ်ဟဲဝဲနုာ်လီၤလၢအဝဲ လၢအဒွဲပူၤတန့ၢ်ဘၣ်မ့ၢ်နီၤနီၤ ကဲပှၤကညီလၢပိာ်မုၣ်တဂၤမ့ၢ် တဲလဲၣ် ပှၤတအိၣ်လၢခီၣ်ထံးခီၣ်ဘိနီတဂၤန့ၣ် ကကဲထီၣ်ပှၤတၢ်မံၤမံၤလၢ်လၢ်ကသ့မ့ၢ်, အဃိန့ၣ်ဒီး အဝဲဆိကမိၣ်လီၤသးဒ်န့ၣ်မ့ၢ်, ဖဲန့ၣ်ခါန့ၣ်န့ၣ် အဝဲအိၣ်ဝဲဒၣ်န့ၣ်နီၤနီၤ အိၣ်ဝဲအိၣ်ဝဲအိၣ်ဝဲမံလီၤဖဲန့ၣ်နီၤ မံမံကၠိဖိဒီး အဖိတဂၤဒီးဟီန့ၣ်လၢ မုၢ်နၤတၢ်ခံးပၠးဘၣ်ပၠးလၢမူခိၣ်စူၤပၠးယဲန့ၣ် ကဲကဲန့ၣ် တုၤဒၣ်လၢမုၢ်ဝါထီၣ်တဘျီဒုးဧါ, အဝၤတဂၤန့ၣ်ဟးက့ၤလံနၤ လၢဟံၣ်လၢဃီန့ၣ် ပှၤပာ်ပာ်ပာ်, ဝဲဝၤမုၣ်ပှၢ်, ဝဲဝၤမုၣ်ပှၢ်, ဒီးနဖီအီၣ်မ့ၤဖီအီထံဝံၤလံဧါ, မ့ၢ်လၢအံၤ ဘၣ်သးအီၣ်မ့ၤအီထံလံဒီး, မ့ၢ်လၢခံခံအိၣ်န့ၣ်ကနၣ်လီၤန့ၣ်နၤနီၤ ယဝၤတဂၤအံၤ, ယဝၤမ့ၢ်တဃၣ်ညါမ့ၢ်ဘၣ်မတၤဒုလဲၣ်, မ့ၢ်ယဘၣ်ဟဲတူၢ်ဒၣ်ဘၣ်ဘၣ်ဒီး, န့ၢ်လီၤဝၤတဂၤအံၤဒီး ဆိကမိၣ်သးလၢကဟုကယာ်ယၤ, န့ၢ်လီၤဝၤတဂၤအံၤ တဟုကယာ်ယၤနီတစဲးဒီး ယတကျၢၤလၢဟံၣ်တကျၢၤလၢဃီ ဟးအီၣ်ဖဲလၢကိးမုၢ်နံၤကိးမုၢ်ဟါ, အဖိအိၣ်ဖျဲၣ်လီၤမးန့ၣ်ဒီး အဝဲတကျၢၤလီၤသးဝၤ, ပှၢ်မ့မ့ၢ်ခံခံအူတဂၤန့ၣ်ဧါ, ပှၢ်ပှၢ်ပှၢ်တဲဒၣ်တၢ်ဘျဲးဘၣ်ယၤယံၤနၤတၢ်အံၤ, ယသူၣ်ယသးလၢလီၤယံၤဒီးတၢ်အံၤ, ဘၣ်တူၢ်လီၤတူၢ်လီၤတမိၢ်အံၤနၤနီၤနီၤ, ကဲပကဲပှၤကညီတဂၤဂၤန့ၣ်မ့ၢ်နီၤနီၤအဃိန့ၣ်ဒီး, ပမ့ၢ်ဘၣ်တူၢ်တၢ်တမိၢ်အံၤနီၤ လၢပှၤဟုကယာ်ဝဲလၢအဒိၣ်ထီထီလၢ နနးတချုးနီၤ လၢဖိဝၤတဂၤမးလၢ ဖိကအိၣ်ဖျဲၣ်လီၤအဆၢကတီၢ်န့ၣ်မးန့ၣ် မ့ၢ်တအိၣ်ဘၣ်တဘျီဒုနီၤ ပှၤပိာ်ခွါတဂၤန့ၣ်န့ၣ် ပကတဲဘၣ်ဃးဝဲဒၣ်လၢ နတလိၣ်သူအီၣ်ဘၣ်မ့ၢ်နီၤနီၤအဃိန့ၣ်န့ၣ် ဘၣ်ဂၤဂၤဒု တမ့ၢ်ကန့ၣ် ဘၣ်ဂၤဂၤဒု အကဲလီၤဖးကန့ၣ်သ့မ့ၢ်နီၤနီၤ ပှၤပိာ်ခွါတဂၤလၢဟးအီၣ်ဖဲဟးအီၣ်မံၤလၢ တပိာ်ကျိၤတပိာ်ကျဲဝဲလၢဟံၣ်ပူၤဃီပူၤ ဒီးဖိမါအဂီၢ်တဘၣ်ဟုကယာ်ဖိမါခီန့ၣ် တဟုကယာ်ဘၣ်နီၤ အလီၤဟုကယာ် အလီၤတဟုကယာ်နီၤ အကြၢးတကြၢး အကြၢးဖဲတခါလဲၣ်နီၤနီၤ အဃိန့ၣ် ဘၣ်ဟုကယာ်မ့ၢ်နီၤ မ့ၢ်တကြၢးတကြၢးဘၣ်နီၤ အဃိန့ၣ်ဒီး ပကဲပှၤကညီန့ၣ် ပတဲလိာ်သးတဘၣ်နီၤ ပတဂၤဒီး တၢ်ဆိကမိၣ်လိာ်သးတဂၤဂၤဒီး တဒ်သိးလိာ်သးဘၣ်နီၤနီၤ အဃိန့ၣ် ပမၤတဘၣ်ဘၣ် ဖဲန့ၣ်ခါန့ၣ် ခံခံအူတဂၤ အဝၤဒ်နၤ တဲထီၣ်ဝဲဒၣ် ဝဲပှၤဖုပှၢ်နၤတဂၤအံၤဒီး ကိးမုၢ်နံၤ ကိးမုၢ်ဆ့ၣ် ကိးမုၢ်ဂီၤ ကိးမုၢ်ဟါ နဟးက့ၤလၢဟံၣ်လၢဃီ အိၣ်ဒီးနအီသံးကိးမုၢ်နံၤကိးမုၢ်ဂီၤ နကဲထီၣ်ဖိပှၤတဂၤအံၤဒီး နကဲထီၣ်နၤဒ်ယၤအံၤလဲၣ် နတဲယၤဒီး လၢညါခါဒီး သီသီခါဒီး နကအိၣ်လၢယၤ နကသံဃုာ်ဒီးယၤ နကမူဃုာ်ဒီးယၤ နကဟံးမူဒါလၢလၢပှဲၤပှဲၤ ဒ်သိးယကအိၣ်ဘၣ်ဘီၣ် ယကအိၣ်ဘၣ်နၤ နတဲယၤ သ့မးဒီး ခဲအံၤဘျီဒုယၤ နဆိကမိၣ်ကွၢ်ထံၣ် နအဲၣ်ယၤဝံၤ နအိၣ်ဃုာ်ဒီးယၤဝံၤဘျီဒု တုၤလၢဖိထီၣ်တဂၤ အိၣ်ဖျဲၣ်လီၤဖိတဂၤလံ အဃိန့ၣ်ဒီး နတကျၢၤလိာ်သးလၢဟံၣ်လၢဃီလၢဟံၣ်ပူၤဃီပူၤ နဖိနမါတဂၤဒီး အဘၣ်တၢ်ကီတၢ်ခဲဒ်လဲၣ် တဘၣ်တၢ်ကီတၢ်ခဲဒ်လဲၣ် နတသ့ၣ်ညါတၢ်ခိၣ်တၢ်ခံ နီတမံၤဘၣ်. ဖိဝဲဒၣ်ကဲမနုၤဒ်လဲၣ် မ့ၢ်နတဒိသူၣ်ဒိသးဘၣ် မ့ၢ်နၤတဂၤန့ၣ် ဘၣ်မတၤဒ်လဲၣ် နၤတဂၤ နတဲဟးလၢဘၣ်ဒီးပှၤမုၣ်ပှၢ် ဖဲန့ၣ်ခါဒီး အဝဲတဲထံၣ်ကထံၣ်လီၤဒီး အလၣ်ဝဲဒၣ်ခံခံအူမဲာ်သၣ်န့ၣ် ဖးပှၢ် ခံခံအူတဂၤဒီး ကစံၣ်လီၤဒီးစံၣ်လီၤကီကီနီၤ အိၣ်ကွၢ်ပၠးလၢဖိတဂၤတဂီၢ်ဆံးဆံးလီၤဒီး အိၣ်ဖျဲၣ်လီၤဖီဖီ တၢ်အံၤဒုးမ့ၢ်မၤယၤအံၤဒုး ဖိတဂၤဒုး ခါဆူညါဒုး ကဘၣ်မၤယၤလဲၣ် ကဘၣ်အိၣ်ယၤလဲၣ်ဒုး တသ့ၣ်ညါဘၣ်နီၤ ခဲခဲဒီး ကိးဘၣ်ပၢ်ကိးဘၣ်မိၢ်ဘၣ်ဒီး ကဲဖိၣ်ဃဲဒ်သိးယၤလီၤ. အဃိန့ၣ် ယအဲၣ်ဒိးလၢယဖိတဂၤ ကကဲထီၣ်ပှၤဖိၣ်ဃဲဘၣ် အဃိန့ၣ်ဒီး မ့မ့ၢ်ခံခံဝဲဒၣ်န့ၣ် တူၢ်နၢ်စိၤလၢအဝၤဖီခိၣ်န့ၣ်နီၤနီၤ အဃိန့ၣ်ဒီး တဘျီန့ၣ်ဒီး အိၣ်ဝဲဒၣ်လၢဟံၣ်ပူၤ ဖဲန့ၣ်တဖျၢၣ်န့ၣ်နၤနီၤ မၤဝဲဒၣ်တဂီၤဂီၤ တနံၤနံၤ ယံာ်ယံာ် တနံၤနံၤတဂီၤဂီၤလီၤလံနၤနီၤ. အတၢ်နံၤယါနၤ ယံာ်ထီၣ်ယံာ်ထီၣ်လၢအလါဘျီဒုနၤ အဖိတဂၤန့ၣ်ဒီး ဒ်သိးလၢပကတဲလဲၣ် အဝဲကွၢ်ထီၣ်ဝဲဒၣ် Face နံၤထီၣ်နံၤအ့ Face လီၤလံနီၤ. ဖဲန့ၣ်ခါန့ၣ်န့ၣ် အိၣ်ဝဲဒၣ်လီၤလံနၤ တနံၤနံၤတလါလါ တနံၤနံၤတုၤထီၣ်လၢ ယဲၢ်လါဃုလါဘျီဒုနၤ ဘူးထီၣ်လၢအဖိန့ၣ်ကအိၣ်လၢနံၣ်ဧါဒု ဘူးထီၣ်ဖဲန့ၣ်ဒီးနီၤ ဖဲ သိးလၢအဟး Face တ Face ဒံးဘၣ် ခဲန့ၣ် အဆ့ၣ်နီၤ Face ခါန့ၣ်မ့ၢ်နီၤ ဒ်သိးပဟးကဆီဖိ Face ယဲန့ၣ်ထံၣ်ဧါနီၤ. အခါန့ၣ်န့ၣ်န့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢ ဟံၣ်ပူၤဃီပူၤန့ၣ် ခဲခဲအိၣ်န့ၣ် လၢလၢပှဲၤပှဲၤဘၣ်ကိၢ်ဘၣ်ဂီၤလၢ တနီတမံၤနီၤ ကဲပိာ်မုၣ်တဂၤလၢ အသ့ၣ်ညါအန့ၢ်အဖိဝၤဂီၢ်နီၤ လၢဝၤခိၣ်ဝၤဃၢၤဂီၢ် အဃိန့ၣ် လၢကျဲကၠီပျီ တဘၣ်ကိၢ်ဘၣ်ဂီၤနီတမံၤ ကဲပိာ်မုၣ်တဂၤလၢသူၣ်ဆးသးဆးလီၤ. အဃိန့ၣ်တၢ်တဲဝဲဒၣ် တယံာ်တမီၢ်ဝဲန့ၣ်နီၤ ဖဲန့ၣ်ခါန့ၣ်န့ၣ် အဝၤန့ၣ် ဒ်လဲၣ်တသ့ၣ်ညါဘၣ်နီၤ အဝဲဟဲက့ၤကိးဒၣ်လၢပှၤပိာ်မုၣ်တဂၤနီၤ လၢဟံၣ်ပူၤန့ၣ် ပှၤမ့ၢ်လၢအဝၤတဂၤ လၢအမါတဂၤမ့ၢ်နီၤ ခဲခဲအိၣ်တဂၤလၢ ဆိကမိၣ်ကလဲၣ်န့ၣ် ယဝၤတဂၤအံၤဒီး ယဆိကမိၣ်သးဒီး အဒံၣ်အဖိအိၣ်လံ ကပီၢ်ယၢ်လီၤအသး ကဆိကမိၣ်တၢ်လၢအထီ ခဲခဲအံၤ ယကလဲၣ်အဝဲမၤလၢ ပှၤပိာ်မုၣ်တဂၤဒီး ပာ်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  ယသူၣ်ယသးလၢယဲနၤ ဆိကမိၣ်သးလၢ တဘျီဘျီလၢကပီၢ်ယၢ်လီၤသး ခံဘျီဘျီလၢကပီၢ်ယၢ်လီၤသး တပီၢ်ယၢ်လီၤသးနီတဘျီလၢ ကမၤယလဲၣ်မၤလၢပိာ်မုၣ်ပိာ်မၢၤတဂၤအံၤဒုး တၢ်အံၤဒုး ယဲဒၣ်တဂၤဒီး ယကဘၣ်ဒံးဧါတၢ်အံၤဒုး ယကဘၣ်အိၣ်ဧါဒီး ခဲခဲအိၣ်ဒၣ်ထဲအခိၣ်ခံတဘၣ်လၢယဘၣ်နီၤနီၤ ဆိကမိၣ်လီၤလၢအဖိဂီၢ်လီၤတၢ်အံၤဒုး ဒ်သိးဆိကမိၣ်ဝဲမုၢ်ဂ့ၤန့ၣ်လီၤမ့ၢ်နီၤနီၤ အဝဲဒၣ်တဂၤဟီကဲဝဲပိာ်မုၣ်လၢ သူၣ်ဆးသးဆးလီၤ မၤတဘၣ်ဘၣ် ကွၢ်လၢအဖိဒီး မၤဘၣ် ဖဲန့ၣ်ခါဒီး တတဲအဝၤတဂၤနီတမံၤယဲဘၣ် တယံာ်တမီၢ်လၢၤဘၣ်န့ၣ်နီၤ တၢ်တဲဒၣ်ဖဲန့ၣ်ခါန့ၣ်န့ၣ် ခဲခဲအိၣ်န့ၣ် တတဲဒၣ်လၢအဝၤဘၣ် အဝၤသ့ၣ်တတဲဒၣ်လၢအဝၤ တၢ် အဝၤဟီန့ၢ်ဝဲဒၣ် အဝဲပိာ်မုၣ်လၢသီတဂၤမ့ၢ်နီၤနီၤ အဲၣ်ဘၢဒၣ်ဖဲဘၣ်အမါမဲာ်ညါသ့ၣ် ခဲခဲအိၣ်ဒီးတကနၣ်ဃုာ်တယုၢ်ဘၣ် အဲၣ်ဘၢမုာ်အဲၣ်ဘၢအဲၣ်ဘၢမုာ်ဒီးဝံၤလီၤ ယန့ၣ်မ့ၢ် အိၣ်ဝဲဒၣ်တယံာ်တမီၢ်လၢၤဘၣ်လီၤလံနၤ ပကတဲဘၣ်ဃးဒီးဒ်သိးလၢ ပှဲၤထီၣ်လၢအလါ လၢတနံၣ်တနံၣ်ဘျဲၣ်ဘျဲၣ်ဘျီဒုနီၤနီၤ ခဲခဲအိၣ်ဂၤန့ၣ် သ့ၣ်တူၢ်ဒီးသ့ၣ်တူၢ်ဝဲတကဲလၢယုၢ်ဘၣ်နီၤနီၤ အဃိန့ၣ်မၤတသ့မၤတဘၣ်လၢၤဘၣ် ဖဲန့ၣ်ခါန့ၣ်န့ၣ် ဘၣ်ဃးဒၣ်လၢဝၤမါဖိသၣ်တဂၤန့ၣ်ယါနီၤနီၤ ဝၤမါဖိသၣ်ဒီးဝၤမါဖိသၣ်လီၤ တၢ်လၢဝၤမါဖိသၣ်န့ၣ် သ့ၣ်ညါတၢ်လီၤနီၤ တၢ်တဲဝဲဒၣ် တအဲၣ်ဝဲဒံးဝဲဖိဘၣ်နီၤနီၤ အဃိန့ၣ်ဒီး တဘျီန့ၣ်နီၤ တၢ်တဲဝဲဒၣ်ဒ်သိးဝၤမါဖိသၣ်တဂၤန့ၣ်ဒီး အထံၣ်ဝဲဒၣ်ခဲခဲအူဖိန့ၣ်မ့ၢ်နီၤနီၤ ခဲခဲအူဖိန့ၣ် အိၣ်လီၤလၢ တၢ်ကပၤယဲန့ၣ်မ့ၢ်နီၤနီၤ အမိၢ်တဂၤဟီန့ၣ် ခဲခဲအူတဂၤဟီန့ၣ် လဲၤစူၢ်တၢ်လၢတၢ်ချၢနီၤနီၤ လဲၤစူၢ်တၢ်ချၢဘျီဒုဒီး အပာ်တ့ၢ်ဒၣ်အဖိလၢဟံၣ်မဲာ်ညါယဲန့ၣ်မ့ၢ် အဃိန့ၣ်ဒီး အဝဲဒၣ်လဲၤစူၢ်တၢ် မ့ၢ်လၢအဖိတဂၤန့ၣ် လူၤကွဲတဂၤန့ၣ်နၤ ခီခီခဲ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 တဂၤဒီး ဖဲဖးသ့တသ့ဒီး ဂုာ်ကျဲးစၢးဝဲ တဲဒၣ်သ့ၣ်တဂၤန့ၣ်နီၤ ဖိသၣ်တကျၢၤလၢခိၣ်တၢ်ခံနီတမံၤနၤ မ့ၢ်ဘၣ်ဃးဝဲဒၣ်လၢပှၤမါဖိသၣ်တဂၤန့ၣ် နကွၢ်ဝဲဒၣ်ဒီးမ့ၢ် ဖိသၣ်တဂၤဒီးကိးပသူဒီယုၢ် မ့ၢ်ကအံၣ်ဒီယုၢ် မ့ၢ်နံၤဒီယုၢ် မ့ၢ်တၢ်က့ၤဘူၣ်တၢ်က့ၤနၢ်ကလဲၣ်နီၤ ဆိကမိၣ်ဒၣ်နီၤနီၤ ဖိသၣ်ဧၢ တၢ်တကျၢၤတနီတမံၤန့ၣ် တသ့ၣ်ညါလၢနကဲထီၣ် ဝၤသးပှၢ်တဂၤဒီးနီၤ အဃိန့ၣ်နီၤနီၤ တၢ်ဒိသူၣ်ဒိသးတအိၣ်ဘၣ်တနီၤ တမ့ၢ်ပတဲဆါဝဲမါဖိသၣ်မ့ၢ်ဘၣ်နီၤနီၤ အဃိန့ၣ် အဒိအတဲာ်အိၣ်ပာ်ဝဲနီၤ ဖဲန့ၣ်န့ၣ်နီၤ ပှၤမါဖိသၣ်တဂၤန့ၣ် ဖီၣ်ထီၣ်ဝဲဒၣ်လၢ ခဲခဲအူဖိန့ၣ်ဧါနီၤနီၤ ဆီၣ်လီၤတဲာ်ဝဲဒၣ်လၢတၢ်ဖးလၢ်န့ၣ်နီၤနီၤ ဖိသၣ်တဂၤလီၤတရၢ ပူလူလူပူလူလူလၢကိးဖှးဝဲဒၣ်လၢဖးဒိၣ်တထံၣ်န့ၣ်ဧါ ကပသူဖိသၣ်န့ၣ်မ့ၢ်နီၤ ကပသူလီၤဒုလၢပှၢ် မ့မ့ၢ်လၢ ခဲခဲအူတဂၤန့ၣ် နၢ်ဃုာ်ဒၣ်လၢဖိသၣ်ကပသူန့ၣ်နီၤနီၤ ဝဲနၢ်ဃုာ်ဒၣ် ဒ်သိးလၢပကတဲနီၤ ယသးဖိလီၤမ့ၢ်နီၤနီၤ နၢ်ဃုာ်အကလုၢ်သီၣ်ယဲန့ၣ်ဘျီဒုဒီး အဝဲတဂၤဒီး မၤကရီတၢ်န့ၣ် မၤကရီတၢ်တမ့ၢ်ဘၣ် ဒ်သိးပာ်လီၤကရီတၢ်န့ၣ်မ့ၢ်နီၤနီၤ ပာ်လီၤတၢ်စုၣ်ဘျီဒုဒီး အဝဲက့ၤထီၣ်ဝဲဒၣ်လၢဟံၣ်န့ၣ်နီၤနီၤ ကွၢ်ဝဲဒၣ်လၢအဖိတဂၤန့ၣ်နီၤနီၤ တၢ်သွံၣ်လီၤကၠီၤကျိကၠီၤကျီၤလၢ သွံၣ်လီၤလဲၤလဲၤဒီဒူၣ်ဒီထၢဘျီဒုနီၤနီၤ အဝဲတဂၤန့ၣ် ပှံၤထီၣ်န့ၣ်နီၤနီၤ ကၠီၤထီၣ်ဝဲဒၣ်လၢ အဖိဘျီဒီး ကွၢ်ထံဝဲဒၣ်ဒ်သိးလၢ ပှၤမါဖိသၣ်လၢ အဝၤန့ၣ်မ့ၢ်နီၤနီၤ အဃိန့ၣ်ဒီး ကွၢ်ထံအမဲာ်သၣ်နၤလံတဲာ်က့ၤနၤတဘျီန့ၣ်ဒီး ပှ့ၤ ဘၣ်ဃးဝဲဒၣ်လၢခဲခဲအူတဂၤန့ၣ်နီၤ ကၠီၤလီၤကရီဝဲဒၣ်လၢအဖိတဂၤန့ၣ်နီၤ ဒ်သိးလၢကလဲၤဆှၢတၢ်ဆါဟံၣ်တခီန့ၣ်နီၤနီၤ ဖဲန့ၣ်န့ၣ် လဲၤဆှၢဝဲဒၣ်အဖိတဂၤန့ၣ်ယါ ဖဲဖီလာ်လဲၤလၢကျဲန့ၣ်နီၤ, အဝဲစံၣ်ကရူၢ်စံၣ်ကရီန့ၣ်နီၤ မ့ၢ် အဆ့ကၤလီၤဃဲၣ် မ့ၢ်အနံၣ်လီၤဃဲၣ်အီၤဒုးတသ့ၣ်ညါဘၣ် ဖျါထီၣ်ဝဲဒၣ်ဒီဂၤန့ၣ်နီၤဒီး ဖဲန့ၣ်န့ၣ် အတၢ်ကိၢ်တၢ်ဂီၤလၢအသူၣ်အသးန့ၣ် အကိၢ်အူကိၢ်ဖးအိၣ်တသ့အိၣ်တဘၣ်လၢၤဘၣ်နီၤနီၤ, ကဲပှၤကညီတဂၤလၢ အဲၣ်ဖိနီၤအဃိန့ၣ်န့ၣ် ကဲမိၢ်ပၢ်န့ၣ် အဲၣ်ဖိတုၤလၢဟ့ၣ်လီၤသး တၢ်မဲာ်ဆူတၢ်မဲာ်ဆှးသ့ၣ်တပာ်ဒၣ်အဒိခဲမးနီၤ, ဒ်ဒ်သိးတခဲဝဲနီတမံၤလၢၤဘၣ်မးနီၤ, အဃိန့ၣ်ဒီး ခဲခဲအိၣ်တဂၤန့ၣ် ပှၤ တဘျီန့ၣ်နၤ လဲၤစံၣ်ပၠးန့ၣ် လဲၤစံၣ်ပၠးဒီး အသးကိၢ်အူကိၢ်ဖးန့ၣ် အမဲာ်ထံလီၤသ့ၣ်မၤတသ့မၤတဘၣ်လီၤ လဲၤတုၤဒၣ်လၢသဝီပူၤဘျီဒုးနီၤ ပှၤတဲထီၣ်ဝဲဒၣ် ပှၤကညီလၢညါဖဲတရူးသရၣ်အိၣ်ယံၤလီၤနီၤ, ဒ်ဒ်သိးလၢညါန့ၣ်မး တၢ်တဲဝဲဒၣ်န့ၣ် အဝဲစံးဝဲဒၣ်ပှၤညီန့ၣ်နီၤ, ကဲဒၣ်ဖါတံၢ်, ကဲဒၣ်ယဖိတဂၤ တမူဒံးဧါ, အတမူယၤ ကွၢ်ဝဲဒၣ်, ပှၤဝဲကွၢ်ဝဲတဂၤဂၤ တဂၤဂၤ တဂၤဂၤဘျီတဂၤဂၤနီၤ, ပှၤတဲဒီး ဖိဒိၣ်မုၣ်ခဲခဲအူဧၢ, နကဲပှၤညီတဂၤနီၤ, အဃိန့ၣ်ဒီးနဖိခါအံၤဒုး ဒိၣ်တအိၣ်လၢၤဘၣ်နီၤ, အဃိန့ၣ်ခဲခဲအူန့ၣ်နီၤ မၤတသ့မၤတဘၣ်လၢၤဝဲ, ဖဲန့ၣ်ခါန့ၣ်ဒီးမဲာ်ထံလီၤတဘျီန့ၣ်ဒီး ပှၤသူၣ်က့သးပှၢ်သ့ၣ်နီၤ တဲထီၣ်ခဲခဲအူဧၢ, ပာ်ဆူၣ်နသးနီၤ, အဃိန့ၣ် နဖိတအိၣ်လၢၤဘၣ်သ့ၣ် နဘၣ်ပာ်နီတမံၤဘၣ် ဖါတံၢ်သ့ၣ် မုၢ်ဂၤဖါတံၢ်သ့ၣ်အိၣ်ဒီဒူၣ်န့ၣ်နီၤ, လၢကကွၢ်တူကကွၢ်ထွဲနၤန့ၣ်နီၤ, ခဲခဲအူတဂၤန့ၣ်နီၤ တဲတသ့တဘၣ်လီၤဘျီဒုးဒီး ဖီၣ်လီၤလၢဖိတဂၤဘျီဒုးနီၤနီၤ, အဝဲဟးကၠီၤဝဲဒၣ်န့ၣ်နီၤ, အဝဲဟးကၠီၤဝဲဟးကၠီၤဘျီဒီး အဖိန့ၣ်သံလံနီၤနီၤ, အဝဲသ့ၣ်ကဲသိးလၢ ထၢမံထၢမၣ်လၢကျဲကၠီပျီနီၤနီၤ, အဃိန့ၣ်ဒီး မၤတဘၣ်လီၤဖဲန့ၣ် အဝဲက့ၤလၢအဟံၣ်န့ၣ် အက့ၤပၠးကၠီၤပၠးလၢအဖိတဂၤန့ၣ် ကၠီၤပၠးဖျီပၠးန့ၣ်နီၤနီၤ, မ့ၢ်လၢ အမါဖိသၣ်လၢအဝၤဟီန့ၣ်နီၤနီၤ, ပှၤမါဖိသၣ်လၢအဝၤဟီန့ၣ်ယါနီၤ, အိၣ်လၢဟံၣ်ဖိဃီဖိန့ၣ် စဲးသးနၤအၢ, မ့ၢ်နံၤကအံၤနံၤကဖျါ မ့ၢ်မၤမတၤဒုးလၢဟံၣ်ဖိသၣ်အီၤကထြၢပာ်န့ၣ်နီၤနီၤ, မ့မ့ၢ်လၢ ခဲခဲအူတဂၤန့ၣ်နီၤ နကွၢ်တထံၣ်ဃီန့ၣ်ယါ လီၤသးကယူၢ်လီၤသးကညီၤနၤနီၤနီၤ, အဃိန့ၣ်ဒီး ပှၤမၤတသ့မၤတဘၣ်လၢယံၤဘၣ် ပှၤတဂၤန့ၣ်ဟီန့ၣ်နီၤ တဘျီန့ၣ်တုၤဒၣ်လၢ မုၢ်ဟါန့ၣ် ခဲခဲအူတဂၤန့ၣ်ယါ လဲၤခူၣ်ဒီးဝဲဒၣ်အဖိတဂၤန့ၣ်နီၤ, လဲၤခူၣ်လီၤဝံၤဘျီဒုးဒၣ် အဝဲတဂၤန့ၣ်ဒီး သူၣ်မၢတသးတမၢလီၤဘျီဒုး အက့ၤထီၣ်ဟံးလီၤဆ့ဘူၣ်ဆ့ကၤဘျီဒုးနီၤနီၤ, မုၢ်နၤတၢ်ခံးန့ၣ် အဝဲဟးတမှံကၠီၤကျိးဝဲဒၣ်န့ၣ်နီၤနီၤ ဟးတမှံကၠီၤကျိးဝဲဒၣ်န့ၣ်နီၤ, ဟးဝဲ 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 မုၢ်နၤတၢ်ခံးန့ၣ်ဧါ တထံၣ်မုၢ်လုၢ်မုၢ်လၢ်ဘၣ်နီၤ, ခီၣ်ဘၣ်ဆဲးဝဲတသ့ၣ်ညါဘၣ် မ့ၢ်စုဘၣ်ဆဲးဧါ မ့ၢ်သၣ်ချံဘၣ်ဆဲးဧါ မ့ၢ်ပီၤပာ်ဘၣ်ဆဲးဧါ ခိၣ်သၣ်ဃံတဲာ်ဝဲတသ့ၣ်ညါလီၤသးဘၣ်နီၤ, လၢမုၢ်နၤတၢ်ခံးဘျီဒုးနၤ လီၤဘှံးလီၤတီၤန့ၣ် မ့ၢ်လဲၤဖဲလဲၣ်လဲၤက့ၤဖဲလဲၣ်ဒုး ဘၣ်ဆဲးဝဲဒၣ်လၢသဝီပူၤန့ၣ် တသ့ၣ်ညါဘၣ်နီၤ, ဘၣ်ဂၤဂၤတဲဝဲဒၣ်န့ၣ်နၤ ပှၤပှၤပှၤ ခဲခဲအူတဂၤန့ၣ် လီၤမၢ်ဒၣ်တၢ်တသီခံသီလံနၤနီၤ, ပှၤတကျဲလီၤခွဲး ပှၤတဲထီၣ်ဝဲဒၣ် ခဲခဲအူဒုး ကဲပှၤပိာ်မုၣ်တဂၤလၢအသူၣ်ဂ့ၤသးဂ့ၤလီၤနၤနီၤ, အဃိန့ၣ် အိၣ်ဖဲဒၣ်သဝီပူၤဖျၢၣ်အံၤဒီး လၢအဂီၢ်ဆံးခါတုၤလၢအဂီၢ်ဒိၣ်လီၤနၤ အတၢ်တူၢ်ဘၣ်အိၣ်တၢ်လီၤသးကညီၤမး ဖိသၣ်မုၣ်တဂၤန့ၣ်နီၤ ဘၣ်ဂၤဂၤဒီး တဲထီၣ်ဝဲဒၣ် အမ့ၢ်ယဲ ဖိဒိၣ်မုၣ်ခဲခဲအူတဂၤအံၤန့ၣ် မ့ၢ်အလဲၤဖဲလဲၣ်အက့ၤဖဲလဲၣ်ဒုး တၢ်အံၤဒုး ပကဘၣ်ဟးဃုအီၤဒီး ပမ့ၢ်တဟးဃုအီၤဒီး သဝီတဖျၢၣ်အံၤမံၤတဂ့ၤ တဂ့ၤလၢၤဘၣ်တၢ်အံၤဒုး ပကဘၣ်မၤဒ်လဲၣ်. တဘျီန့ၣ်ဒီး ပှၤမ့ၢ်ဘၣ်ဃးဝဲဒၣ်လၢ ဖိဒိၣ်မုၣ်ဖိဒိၣ်ခွါနီၤ ဒီးသူၣ်က့သးပှၢ်ဖဲန့ၣ်တစိၢ်န့ၣ်ဒီး တဲလီၤသးဘျီဒုးဒီး ဟးဃုဝဲဒၣ်ခဲခဲအူတဂၤန့ၣ်နီၤနီၤ, ပှၤလဲၤဃုဒၣ်လၢမုၢ်နၤတၢ်ခံးယၤ တဃုတၢ်ဘၣ်လၢၤနီၤနီၤ, တဘျီန့ၣ်ဒီး အသုတဲတကိးလီၤသးတၢ် ဘၣ်လဲၤဃုကွၢ်လၢအဟံၣ်အီၤနၤ, ယဆိကမိၣ်ဒုး အတအိၣ်လၢဟံၣ်ဖိဃီပူၤဘၣ် ဘၣ်မတၤဒ်လဲၣ်, ဒ်ဒ်သိးလၢနကွၢ်စၢ်ကွၢ် အဝၤလၢ အမါဖိသၣ်ခံဂၤန့ၣ် နကွၢ်ထံၣ်အီၤ, နဆိကမိၣ်ကွၢ်မ့ၢ်ထံမး တဲဝဲဒၣ်, တကျၢၤလီၤသးလၢခဲခဲအူ ခဲခဲအူဖိအိၣ်သ့ၣ်မး တကျၢၤလီၤသးနကွၢ်မး, အဖိတဂၤသံမး တကျၢၤလီၤသး အါ ကဲပိာ်ခွါယၤဒုး တကဲထီၣ်ဘၣ်လၢယၤဒီး ယလဲၤကွၢ်တမုာ်ဘၣ်နၤ တဲထီၣ်ဝဲဒၣ် ဘၣ်ဂၤဂၤဒီး မ့ၢ် ဒိၣ်ဖုဖၣ် ဒိၣ်မုၣ်ပှၢ် တဲထီၣ်သးန့ၣ်, နတဲထီၣ်သးန့ၣ် ယၤတဲထီၣ်သးတစိၢ်ဖိလီၤဒုးဒီး မ့ၢ်ဆါဒီး ဟးဃုလၢခဲခဲအူဒီးတဘၣ်လၢၤဘၣ် လဲၤကွၢ်လၢဟံၣ်လၢမ့ၢ်တအိၣ်ဘျီဒုးဒီး ဝဲဒၣ်သ့ၣ်ဒီးမုၢ်နၤတၢ်ခံးဒ်လၢပလဲၤယယီၤသ့ၣ် ပလဲၤတဘူးလၢၤယဲဘၣ်အဃိန့ၣ်ဒီး ပကက့ၤအိၣ်ဘှံးအိၣ်သါလၢဟံၣ်အီၤ, တဲလီၤသးဒီး ခဲမုၢ်ဆ့ၣ်မးယါ မ့ၢ်ဘၣ်နၢ်ဘၣ်နၢ်ဒီး ပကဟးဃုကွၢ်နီ တတီၤဖိလီၤယၤ. နတဲလီၤပာ် ယၤတဲလီၤပာ်ဘျီဒီး က့ၤလၢနဟံၣ် ယၤဟံၣ် က့ၤလၢပျံၤပျါဝံၤလီၤဒုးနီၤနီၤ, တုၤလီၤလၢမုၢ်ဆ့ၣ်ဂီၤခီလီၤလံနီၤနီၤ. ပှၤ ပကတဲဘၣ်ဃးလၢခ့ခ့အူန့ၣ်ဧါနီၤနီၤ, ခ့ခ့အူတဂၤန့ၣ်နီၤ မ့ၢ်တၢ်လီၤတီၤန့ၣ်န့ၣ် မ့ၢ်အလီၤဘှံးလီၤတီၤ တအီၣ်ဘၣ်မ့ၤ တအီၣ်ဘၣ်ထံလၢၤဘၣ်နီၤနီၤ. အဃိန့ၣ်ဒီး အဝဲဒၣ်တဂၤဒီးလီၤပူၤလီၤဃဲၤလၢာ်လံနီၤ, မုၢ်နၤတၢ်ခံးဒီးဟး မုၢ်ဆါခီဒီးဟးနီၤ, လဲၤတူၢ်ယူၤတူၢ်ပျၢ် တူၢ်ယူၤတူၢ်ပျၢ်န့ၣ်နီၤနီၤ. တဘျီန့ၣ်ဒီး အဝဲထံၣ်ဝဲဒၣ်လၢပှၤဟံၣ်တဖျၢၣ်နီၤနီၤ, ဒဲဖိကၠီၣ်တမ့ၢ်လၢဟံၣ်ဘၣ်နီၤ, ဒဲဖိကၠီၣ်တဖျၢၣ်န့ၣ်နီၤနီၤ အဝဲကိးဝဲဒၣ်, ဝဲဟံၣ်ကစၢ်အိၣ်ယၤ, ဝဲဟံၣ်ကစၢ်အိၣ်ယၤဒီး တဲဒၣ်, ယလီၤဘှံးယလီၤတီၤနၤ, ယဘၣ်ဖးအီထံနၤ, ခဲအံၤဒုးဒီး ယတအီၣ်ဘၣ်မ့ၤအီၣ်ဘၣ်ထံဘၣ်, လၢယလီၤဘှံးဒီးပှၤ ယဘၣ်ဖးအီထံနၤ, ယဃ့အီၣ်ကွၢ်နမ့ၤဖိထံဖိနီၢ်တစဲးနမ့ၢ်မ့ၢ်ကအိၣ်ယဲနၤ, ဖးကညီၤဘၣ်ယၤဒီး ဟ့ၣ်ဒုးအီၣ်ကွၢ်ယၤမ့ၤထံမီၢ်နီၤနီၤ. အဝဲတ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 စိၢ်ဖိန့ၣ်နီၤနီၤ ကိးဝဲဒၣ်လၢဟံၣ်ကစၢ် ဟံၣ်ကစၢ်, ပှၤအိၣ်ပၠးလၢဖံဖးပှၢ်လီၤ ဖုဖးပှၢ်ခံဂၤန့ၣ်နီၤနီၤ. တဘျီန့ၣ်ဒီး မၤတသ့မၤတဘၣ်လၢၤဒီး ဖံဖးပှၢ်လၢ ဖုဖးပှၢ်ခံဂၤန့ၣ် အိၣ်ဒၣ်လၢဟံၣ်လီၢ်ခံတကပၤမီၢ်နီၤ, တမ့ၢ်လၢအိၣ်ဟံၣ်ပူၤဘၣ်တၢ်န့ၣ်နီၤ. မုၢ်ဂၤကိးကၠိဒၣ်လဲၣ် တဲဝဲဒၣ်, အ့ၣ် တသ့ၣ်ညါဘၣ်ဒီး, ဒီးပအိၣ်ဒီးလၢညါလၢပျၢၤလံဒီး ပှၤတဟဲလၢပဟံၣ်ပဃီနီတဘျီဒီး မ့ၢ်မတၤဒုးဟဲကိးလၢကစၢ်ဂၤလဲၣ် လီၤပျံၤလီၤကၤလဲၣ် တဲဝဲဒၣ်. အ့ၣ်နၤ တဲထီၣ်ဝဲဒၣ် အဖုပှၢ်န့ၣ် လဲၤကွၢ်စီကွၢ်ထံၣ်မး, မတၤတဂၤလဲၣ်, နၤကလဲၤကွၢ်စီကွၢ်ထံၣ်နၤ ဝံၤလီၤလၢဃးတဖျၢၣ်န့ၣ်န့ၣ်, ဒီမါဝၤခံဂၤန့ၣ်ဒီး တဲလၢဖးပှၢ်နၢ်ပၢၢ်နၤ ဟဲက့ၤခံဂၤလၢာ်န့ၣ်, ဒီးဟဲက့ၤတုၤလၢဟံၣ်မဲာ်ညါဒီး ကွၢ်ဝဲဒၣ် ကွၢ်ကွၢ်လၢဟံၣ်ခိၣ်ဟံၣ်ဃၢၤန့ၣ် ကွၢ်ဝဲဒၣ်, အ့ၣ် ထံၣ်ဒၣ်လၢဝဲပိာ်မုၣ်တဂၤနီၤနီၤ. ဒီးတၢ်လံၤမုၣ်, နတၢ်န့ၣ် မ့ၢ်နအိၣ်ဖဲလဲၣ် နက့ၤဖဲလဲၣ်ဟီ တၢ်အံၤ, နဟဲကျဲဖဲလဲၣ်. ဒီးတဲဝဲဒၣ်, တၢ်ဖုဧၢ, ကဲဝဲဒၣ်ယအိၣ်လၢတဝီလၢန့ၣ်, ကဲဝဲဒၣ်ဒ်ဒ်သိးလၢယလဲၤတသ့က့ၤတဘၣ် ယမၤတဘၣ်မၤတသ့လၢၤဘၣ်, ယဟဲတူၢ်တူၢ်ယူၤတူၢ်ပျၢ် ကကါအံၤလီၤမး, ယခဲခဲအံၤဒဲးယၤနၤ တၢ်ဖုဧၢ, ယလီၤဘဲအီထံနီၤ ယဘၣ်ဖးအီကွၢ်ထံ ဟ့ၣ်ဒုးအီယၤထံကွၢ်နီတကွံာ်မး, နမ့ၢ်ဖးကညီၤဘၣ်ယၤဒီး ဟ့ၣ်ဒုးအီယၤမံၤနီတလီခီဖိမး လၢယလီၤဘဲအီမံၤနၤ, ယဟဲဒၣ်လၢပူၤလၢကျဲအံၤန့ၣ်နၤ, ယတအီဘၣ်မ့ၤဘၣ် ခံသီသၢသီလံ အဃိန့ၣ် ယလီၤဘဲအီမံၤဒီးပှၤနၤနီၤ, ဒီး မၤစၢၤလီၤနတၢ်န့ၣ်ဒီး, တၢ်လံၤမုၣ် နဘၣ်မနုၤဒုလီၤနတၢ်န့ၣ်, နၤတဲတသ့တဲတဘၣ်လီၤဘၣ်နၤ, ကဟံးဆိနၤလၢထံဒ်နၤ လၢယကီၢ်ယူပူၤတဃ့ထူဃ့ထးလၢာ်လံ တဘျီန့ၣ်ဒီး, မ့မ့ၢ်လၢ တၢ်ဖုတဂၤန့ၣ်တဲထီၣ်ဝဲဒၣ် တၢ်ဖုကဲကဲကဲ ကဟံးန့ၢ်နလံၤမုၣ် အမံၤထံၣ် ကဟံးန့ၢ်အထံဒ်, က့ၤထီၣ်ဝဲဒၣ်န့ၣ်, က့ၤထီၣ်လီၤမ့ၢ်လၢ တၢ်ဖုဒီးနကဟံးန့ၢ်လၢထံန့ၣ်, လၢကဟံးန့ၢ်ထံန့ၣ် နခ့ခ့အူတဂၤန့ၣ်ယါ, တဲဒၣ် ဝံၤဘျီဒုးတစိၢ်ဖိလီၤဒုးနၤနီၤ, အဝဲမၤတပ့ၢ်တပ့ၢ်လၢၤဘၣ်နၤ, အဝဲဒၣ်တဂၤဒီး လီၤဃံၤဝဲဒၣ်န့ၣ်နီၤ, လီၤဃံၤဝဲဒၣ်ဘျီဒုးဒီး ဖးဖၢနီၣ်သးန့ၣ်နီၤ, ဒီးဖးဖၢနီၣ်လီၤသးဒီး လၢတၢ်ဖံလၢတၢ်ဖုခံဂၤန့ၣ်ဒီး ကွၢ်ဝဲဒၣ် အ့ၣ်လၢ ဃီထံးခိၣ်ဒီး တၢ်ပိာ်မုၣ်တဂၤအံၤ ခ့ခ့အူန့ၣ်လီၤ ဖးဖၢနီၣ်သးလံ, ဝ့ၢ် မၤစၢၤလီၤတဲပှၤမုၣ်ပှၢ်ဧၢ, တၢ်ဖုပသ့ၣ်ညါယံာ်အလဲၤလဲၤကွၢ်, လဲၤလီၤကွၢ်ဘျီဒုးဒီး ကၠီထီၣ်ဝဲဒၣ် ခ့ခ့အူတဂၤန့ၣ်, ခ့ခ့အူတဂၤဒီးထီၣ်ဝဲဒၣ်လၢ ဟံၣ်ပူၤဃီပူၤန့ၣ်ယါဒီး ပာ်မံအိၣ်ဝဲဒၣ်ဘျီဒုးဒီး မၤကဆှဲကဆှီဝဲဒၣ် ထုးဝဲဒၣ်လၢထံဧါ မ့ၢ်မတၤဒ်လဲၣ်ဒီး တစိၢ်ဖိန့ၣ် ဘၣ်ပၠးလၢမုၢ်ဟါလီၤတၢ်န့ၣ်န့ၣ်, လၢမုၢ်ဟါလီၤတကပၤန့ၣ်န့ၣ် ခ့ခ့အူတဂၤနီၣ်လီၤသးန့ၣ်နီၤ, ခ့ခ့အူတဂၤနီၣ်လီၤသးဘျီဒုးဒီး ပှၤ တၢ်လံၤမုၣ် နီၣ်လီၤသးလံဧါ, နီၣ်လီၤသးလံ ဖု ဖံ, တဘျီန့ၣ်ဒီး ခ့ခ့အူတဲလီၤတၢ်ဘျုးနီၤ ဖုဧၢ ဖံဧၢ, ဒီးတဘၣ်နီတမံၤဘၣ် တၢ်လံၤမုၣ်, နတၢ်အံၤ တဲပၠးကွၢ် တၢ်ဖုတၢ်ဖံမ့ၢ် တဲဒၣ်နတၢ်ဂ့ၢ်တၢ်ကျိၤနကဲလီၤသးကလဲၣ်, တဘျီန့ၣ်ဒီး ခီ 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 မ့ၢ် တၢ်ဖုတဲယဘျီဒုးဒီး တၢ်ဖုန့ၣ် ဟ့ၣ်ဒုးအီၣ်ဆိဒၣ်လၢအမံၤဖိနီၤ, ဒ်သိးအဂံၢ်ကဘါကအါလီၤဒီး ဟ့ၣ်ဒုးအီၣ်လၢထံန့ၣ်, ပှၤကခံးအူတၢ်န့ၣ် ပှၤအီၣ်မ့ၤ အီၣ်မ့ၤလၢ အီၣ်လၢ အီၣ် အီၣ် အီၣ်ထံတကွံာ်မးတကွံာ် တကွံာ်မးတကွံာ်နၤလီၤ. တၢ်ဖုဒီးတၢ်ဖံခံဂၤန့ၣ် ကွၢ်လီၤဝဲဒၣ်န့ၣ်ယါနၤ ခံးခံးအူတဂၤန့ၣ် အံၤနၤ မ့ၢ်တၢ်လံၤမုၣ်တၢ်ဒုးတအီၣ်ဘၣ်ဒီး ဒုးဖးယံာ်ကံၣ်လံနၤ ပပပ မ့မ့ၢ်လၢတၢ်ဖုဒီးတၢ်ဖံခံဂၤန့ၣ် ကီၢ်ယူပူၤန့ၣ် ဖဲလီၤ ဒ်ဖဲလီၤ ပှၤကီၢ်ယူပူၤလီၤ ယန့ၣ် ပှၤအီၣ်မ့ၤလီၤတဲာ်လၢကီၢ်ယူပူၤယန့ၣ် အဝဲကွၢ်ဝဲဒၣ်ခံဂၤန့ၣ် အံၤ ဖးယံာ်ကံၣ်လံနၤ တၢ်အံၤဒုးကွၢ်ဝဲဒၣ် ခံးခံးအူတၢ်အီၣ်မ့ၤဒုးတဲဒၣ် ကန့ၣ် ကန့ၣ်ခံဂၤန့ၣ်မ့ၢ်လၢဖးပူၤနၤ ဒီးဆိကမိၣ်နီၤ အဃိန့ၣ်ဒီး တကၠိဖိလီၤဒုးဒီး ခံးခံးအူတၢ်ဃုပကးလီၤန့ၣ်နၤနီၤ ခံးခံးအူတဲဒၣ်ယကအံၤ တၢ်ဖံတၢ်ဖုဧၢနၤနီၤ စးလီၤလၢယဂီၢ်ဆံးခါန့ၣ်နၤနီၤ တုၤလီၤလၢယဂီၢ်ဒိၣ်လီၤ ယအိၣ်16 နံၣ်နီၤ လၢယဂီၢ်ဆံးခါခါန့ၣ် ယကဲပှၤဖိၣ်ဃဲတဂၤလီၤနီၤ ယမိၢ်ယပၢ်တအိၣ် ယပုၢ်ယဝဲၢ်တအိၣ်ဘၣ်နၤနီၤ အဃိန့ၣ်ဒီး ယကဲပှၤကညီလၢ ယအိၣ်16 နံၣ်ဘျီန့ၣ်နၤ ယဒိၣ်ထီၣ် ယမၤအီၣ်တနံၤဂီၢ် ယမၤလၢဂီၢ် ယအီၣ်လၢဟါနီၤ ဖဲန့ၣ်ခါန့ၣ်န့ၣ်နၤ ယၤတဂၤဒီး ယမ့ၢ်ယတၢ်ဟဲဝံဟဲယၤလဲၣ် ယတသ့ၣ်ညါ တၢ်ခိၣ်တၢ်ခံနီတမံၤယဘၣ် ယဲဒၣ်တဂၤဒီး ယမုၣ်ကနီၤလီၤလိၣ်ဘိလီၤယန့ၣ်မ့ၢ်နီၤ ယမၤတသ့မၤတဘၣ်လၢၤဘၣ် ယဆိကမိၣ်သးဒီး ယကလဲၤအိၣ်ကွၢ်လီၤပှၤကညီလၢ သ့ၣ်ခိၣ်ဝၣ်ဘိ ယကလဲၤကဲန့ၢ်အပျဲၢ်နီၤ ဟ့ၣ်ဒုးအီၣ်ယၤတနံၤဂီၢ် တဟါဂီၢ်မ့ၢ် ယဆိကမိၣ်ဘၣ်ကန့ၣ်ယါနီၤ အဃိန့ၣ်တကးဒံးဘၣ်နီၤ တၢ်ဖံတၢ်ဖုဧၢနီၤ ယအိၣ်ဒီးသုဖဲန့ၣ် တလါခံလါဘျီဒုးနီၤ မ့ၢ်လၢအပၢ်ဒုးတအိၣ်လၢၤဘၣ် အဃိပၢ်မ့ၢ်လဲၤဖဲလဲၣ်လဲၤက့ၤဖဲလဲၣ်ဒုးတသ့ၣ်ညါဘၣ်နီၤ အဃိန့ၣ်အိၣ်တ့ၢ်လၢအဖိခွါတဂၤန့ၣ်နီၤ ဖိခွါတဂၤဒီး အဲၣ်န့ၢ်ဆူၣ်ယၤမၤန့ၢ်ဆူၣ်ယၤဘျီဒုး ယမၤတဘၣ်လၢ ဆိကမိၣ်သးလၢယကဲပိာ်မုၣ်တဂၤလၢ ယဟးဂီၤလံမ့ၢ်အဃိန့ၣ်ဒီး မ့ၢ်ဘၣ်အဲၣ်ဒီးပအဲၣ်ဧါနီၤ ပကဲပၠးလၢပိာ်မုၣ်ပိာ်မၢၤခဲခဲဒီး ပှၤမ့ၢ်အီၣ်တူၢ်ပှၤမ့ၢ်အီၣ်တၢ်ဝဲလၢ အတဂ့ၤယဲၢ်ဘၣ် ပဒိသူၣ်ဒိသးမ့ၢ်နီၤ ဖဲန့ၣ်ဒီး ဆိကမိၣ်သးဒီးအဲၣ်ဒီးအဲၣ်ဧါနီၤ တဲဝဲလၢသ့သ့ဘၣ်ဘၣ်ဒီး တုၤဒၣ်လၢအဲၣ်ပှၤဝံၤဘျီဒုးနီၤနီၤ မၤနၢၤအီၣ်တၢ်ဟးက့ၤလၢဟံၣ်လၢဃီန့ၣ်ဒီး ပှၤတနံၤမးတနံၤဆိကမိၣ်သးလၢ တမၤနၢၤအီၣ်တၢ်ဘၣ်နီၤ လၢဟံၣ်ပူၤဃီပူၤန့ၣ် အီၣ်ပၠးသ့ အီၣ်ပၠးမတၤဒ်လဲၣ် လၢဟံၣ်ပူၤဃီပူၤန့ၣ် ဟးက့ၤယီၤန့ၣ် ဖုဂဲၤဖးကျ့နီၤ ဆိကမိၣ်သးတဘျီဘျီ တဘျီဘျီတူၢ်လိာ်ဝဲ တဘျီဘျီလၢတူၢ်လိာ်ဝဲနီၤ တူၢ်လိာ်အါဘျီအါဘျီဘျီဒုးနီၤနီၤ အိၣ်ပၠးလၢဖိတဂၤလံနီၤ အိၣ်ပၠးလၢဖိတဂၤဒီး ဆိကမိၣ်သးလၢကအဲၣ်ကွံအဲၣ်ဖိကပီၢ်ယၢ်လီၤအသး ဒ်အဖိအိၣ်လံဒီး တမ့ၢ်ဖိဒံဖိသၣ်လၢၤဘၣ်ယါ ဆိကမိၣ်သးလၢဂီၢ်ဖးဒိၣ်လံ ဘၣ်ပီၢ်ယၢ်လီၤက့ၤသးနီၤ တၢ်ဆိကမိၣ်တုၤဒီး ကဲဝဲကညီတဂၤလၢတၢ်ဆိကမိၣ်တအိၣ်ဘၣ် အဃိန့ၣ်ကဲ ယဝၤတဂၤန့ၣ်မ့ၢ်နီၤ ယတၢ်ဟဲဝံယဟဲဘၣ်ဟဲတူၢ်ဝံၤယဲန့ၣ်ဧါဒီး အဃိန့ၣ်ဒီး တကးဒံးဘၣ် တုၤဒၣ်လၢယဒၢတခါန့ၣ်နီၤ ပကဲပိာ်ခွါတဂၤလၢ ပမ့ၢ်အဲၣ်ပဒံၣ်ပဖိန့ၣ်မ့ၢ် ပဖိမါန့ၣ်မ့ၢ်နီၤ ပကဘၣ်ဃုကယၤ ပဒံၣ်ပဖိနီၤ အဃိန့ၣ်ဒီး ယဒၢတခါန့ၣ်ဒီး အဝဲတကွၢ်တူတကွၢ်ထွဲယၤယံၤဘၣ် အဃိန့ၣ်ဒီး ပှၤ တကးဒံးဘၣ် တုၤဒၣ်လၢယဖိအိၣ်ဖျဲၣ်လီၤဝံၤဘျီဒုးနီၤ ဖိအိၣ်ဝဲဒၣ်ယဲၢ်လါဃုလါန့ၣ် အဝဲတဂၤဒီး အဝဲလဲၤမၤလၢပိာ်မုၣ်တဂၤဒီး အဲၣ်ဘၢယၤလၢယမဲာ်ညါယခိၣ်ယဃၢၤန့ၣ်နီၤ လဲၤ တဘျီဘျီတကန့ၣ် ခံဘျီဘျီတကန့ၣ်နီၤ အီၣ်ပၠးလၢသ့န့ၣ်ဧါ မၤတသ့မၤဘၣ်ဒီး ပကဲလၢပိာ်မုၣ်ဒီး လဲၤဆိကမိၣ်သးလၢဒ်ဖိအိၣ်လံဒီး ပကဘၣ်အိၣ်မူလၢအဂ့ၤလၢအဝါ ပကအဲၣ်အီၤဒိၣ်ထီၣ်မ့ၢ် ဆိကမိၣ်သးတကးဒံးဘၣ်နီၤ ဟဲက့ၤကိးထီၣ်လၢ အမါဖိသၣ်တဂၤယါ ယံာ်ထီၣ်မးယံာ်ထီၣ်လံ အဃိန့ၣ်ဒီး အမါဖိသၣ်တဂၤန့ၣ်ဒီး တၢ်တနံၤန့ၣ် တၢ်တနံၤလီၤ မ့ၢ်ယဖိတဂၤဒီး တၢ်ဟဲဝံဟဲယၤလၢဒုး ယတသ့ၣ်ညါသ့ၣ်ခီယံၤဘၣ် ယလဲၤဆူတၢ်ဒီးယပာ်လီၤတ့ၢ်ဖဲန့ၣ်နီၤ တကၠိၢ်ဖိလီၤ ယနၢ်ဃုလၢဖိသၣ်တဂၤဟီၣ်သီၣ်လီၤဒုးနီၤ ဘၣ်ဝဲဒၣ်လၢ အမါဖိသၣ်တဂၤန့ၣ် ဆီၣ်လီၤတဲာ်ဝဲဒၣ်ယဖိတဂၤန့ၣ်ဒီး ယဖိလီၤတလ့ၣ်ဝဲဒၣ်လၢဃီလိၤန့ၣ် လီၤတလ့ၣ်တလ့ၣ်ဘျီဒုးဒီး အဝဲဟီၣ်ဝဲဒၣ်ဖးဒိၣ်တထံၣ်ဒီးကပီၤသူန့ၣ် ယနၢ်ဃုလၢယဟဲက့ၤစံၣ်န့ၣ်နီၤ ယဟဲက့ၤစံၣ်ဘျီဒုးဒီး မၤတဘၣ်ဒီးယဖိတဂၤဒီး သးတမူအိၣ်ဧါတအိၣ်ဧါဒုးနီၤ ဖဲဖဲန့ၣ်ခါဒီး ယဲဒၣ်တဂၤဒီး ယကဲဝဲကမိၢ်တဂၤမ့ၢ်နီၤ ဒ်ဒ်သိးဒီးယဖိတဂၤဒီး တဘၣ်ကိၢ်ဘၣ်ဂီၤဘၣ်နီၤ ဒ်ဒ်သိးလၢအသးတမူကအိၣ်န့ၣ်ဒီး ယဲဒၣ်တဂၤဒီး ယဘၣ်ဂုာ်ကျဲးစၢးအံၤလီၤနီၤ အဃိန့ၣ်ဒီး ယသးကအိၣ်ကိၢ်ဖး မ့ၢ်တဲတသ့တဲတဘၣ်လီၤဘၣ်နီၤ တၢ်ပျံၤတၢ်ဖုးမ့ၢ်ယမၤတသ့မၤတဘၣ် တပျံၤတၢ်ဖုးနီတမံၤလီၤ ဒ်ဒ်သိးလၢ ယဖိတဂၤဒီးကမူန့ၣ်ဘၣ်လံမ့ၢ် ယဆိကမိၣ်သးယဲန့ၣ် ဘျီဒုးဒီး ယဟး လဲၤစံၣ်ဝဲဒၣ်လၢအဝဲဒၣ် သဝီပူၤန့ၣ် ဒ်သိးကမၤစၢၤကဖံတဂၤန့ၣ်နီၤ, တခါန့ၣ်ဒီးဝဲမၤစၢၤတဖံနီတဂၤဒီး ယမၤတဖံမၤတဘၣ်လၢၤဘၣ်, လၢယဖိတဂၤအံၤဒီး အဝဲဒၣ်ဒီး တမူလၢၤဒီး အဃိန့ၣ်ဒီး ယဟးက့ၤလၢဟံၣ်လီၤ. လၢယဖိတဂၤဒီး ယမၤတဘၣ်လၢၤဒီး ယဟးက့ၤပၠးဟီၣ် ပၠးဟးက့ၤဟီၣ်ပၠးလၢမုၢ်ဘၣ်လီၤဘျီဒုဒီး လဲၤခူၣ်လီၤယဖိဘျီဒုဒီး ယဆိကမိၣ်လၢသဝီတဖျၢၣ်ဒီး ယအိၣ်တမုာ်လၢၤဘၣ်အဃိန့ၣ်ဒီးဖိ ဒ်သိးလၢပှၤဒီမါဝၤခံဂၤန့ၣ်ဒီး ယကဘၣ်ဟးက့ၤ, ယကဟးက့ၤလၢစါဆံး ယကဟးစံၣ်တမှံယၤဒုးလၢယဖံယၤ မ့ၢ်ယကဘၣ်မၤဒ်လဲၣ်, ကွၢ်လၢယဟးကဘၣ်လၢမုၢ်တနံၤလၢန့ၣ် ယကဟးက့ၤလၢစါဆံးမး ယဆိကမိၣ်လီၤပာ်ယတၢ်န့ၣ်မး, တၢ်ဖံ တၢ်ဖံဧၢ, အီ မ့ၢ်ဧါ, နတၢ်ဂ့ၢ်တၢ်ကျိၤန့ၣ်ကဲထီၣ်ပာ်ကကန့ၣ်လီၤ, တၢ်န့ၣ်တဆီဘၣ်တဆီမးနီၤနီၤ, တကးအံၤလီၤ တၢ်ဖုတၢ်ဖံဧၢနီၤ, ကဲဒၣ်ယကဲပိာ်မုၣ်တဂၤလၢ ယတၢ်ဟဲဝံဟဲယါန့ၣ်လီၤဒီး, ပှၤမ့ၢ်လၢတၢ်ဖံတၢ်ဖုခံဂၤန့ၣ် အိၣ်လီၤခိၣ်အိၣ်လီၤနၢ်လံ, တဲဝဲဒၣ်န့ၣ် ကဲ တၢ်လံၤမုၣ်ဧၢ, နအိၣ်ဒီးဖံ ဒီးဖုဖဲအံၤ, ဖုဒီးဖံဒီးပာ်ကဲနၤ လံၤမုၣ်တဂၤ, တမ့ၢ်လံၤမုၣ်တံၢ်တံၢ်အီၤ နာ်က့ဖဲန့ၣ် တဘၣ်ကိၢ်ဘၣ်ဂီၤနီတမံၤ အိၣ်ဒီးဖုယါအံၤ, မၤအီၣ်ယါအံၤ အီၣ်ယါအံၤ တနံၤတဖၢဖၢ တနံၤဖၢဖၢ ယံာ်လီၤယံာ်လီၤန့ၣ် ဖုကမၤလိနၤလၢ တၢ်ကူၣ်ဘၣ်ကူၣ်သ့ ဖဲဖၢနလိၣ်ဘၣ်တၢ်ကူၣ်ဘၣ်ကူၣ်သ့မတၤဒ်လဲၣ် ဖုကမၤလိနၤ, ဖုဒီးဖံခံဂၤ တၢ်ကူၣ်ဘၣ်ကူၣ်သ့ဒ်သိးလၢတၢ်အူတၢ်ပီန့ၣ် အိၣ်တဂၤတစဲးတမှဲၤ တဂၤတစဲးမှဲၤ, ကိးဂၤဒဲးလီၤ တဘၣ်ကိၢ်ဘၣ်ဂီၤနီတမံၤဘၣ်နီၤ. မ့ၢ်ဧါဖုနတဲတပှၢ်တၢၢ်ဧါ, မ့ၢ်ယတၢ်အူတၢ်ပီဒ်သိးလၢ ယကက့ၤမၤကၣ်ဝဲဒၣ်အဝဲ တၢ်ဒီမါဝၤခံဂၤန့ၣ်ကသ့ဧါ, မ့မ့ၢ်လၢအဖုဒီးဖံခံဂၤတဲဒၣ် တဘၣ်ကိၢ်ဘၣ်ဂီၤနီတမံၤဘၣ်, တၢ်ဂ့ၢ်တၢ်ဝဲန့ၣ် ဖံဒီးဖုခံဂၤမၤန့ၢ်နၤပျဲၤလီၤ အိၣ်ဒီးဖုဖဲအံၤ ပာ်ဒ်သိးလၢ နဟံၣ်နဃီ အဃိန့ၣ်ဒီး ယကအိၣ်နၤဒၣ်ဝဲဖဲနီၤ ဖဲန့ၣ်ခါန့ၣ်ဒီး ပှၢ်ဖုၣ်ဖှံသးဖှံလီၤဘျီဒုဒီးနီၤ မ့ၢ်လၢအဖံဒီးဖုခံဂၤတဲ တၢ်လံၤဧၢ, ဖံကလဲၤမၤဆိတၢ်ဖံးတၢ်မၤဒ်အီၤ, အိၣ်လၢဟံၣ်လၢဃီဒီး အိၣ်ယၤနီၤ, ပှၤလၢနမၤဘၣ်နမၤသ့မၤဘၣ်ဒီးမၤ, တၢ်ဖံးတၢ်မၤအိၣ်ဒီးမၤ, ပာ်ယၤပှၤကစၢ်ဟံၣ်ကစၢ်ဃီန့ၣ်လီၤ. အဃိန့ၣ်ဒီး အဖံဒီးဖုခံဂၤန့ၣ် လဲၤမၤတၢ်ဖံးတၢ်မၤန့ၣ်နီၤ. ဖဲန့ၣ်ခါန့ၣ်နီၤ ခဲခ့အူတဂၤနီၤ အိၣ်ဒၣ်ဒီးဖံသးပှၢ်ဖုသးပှၢ်န့ၣ်နီၤ ထီၣ်ဘးဝဲဒၣ် 2 နံၣ်ဒီး 3 နံၣ်တီၢ်ပူၤလံနီၤ. ဖဲန့ၣ်န့ၣ် ဖုသးပှၢ်ဒီးဖံသးပှၢ်န့ၣ် ဟ့ၣ်ဝဲဒၣ်ခဲခ့အူတၢ်အူတၢ်ပီန့ၣ်ဧါ အသ့လၢကျဲကၠီပျီလံနီၤ. အဃိန့ၣ်ဒီး ခဲခ့အူတဂၤဒုနီၤ တဲဝဲဒၣ် ဖံဧၢ ဖုဧၢ ခဲအံၤဒုနၤပှၤ ယမူဒါဒုတစ့တလ့ဒံးဘၣ် ခဲအံၤဒု ယကဘၣ်က့ၤမၤဒီးမၤကၣ်ပှၤကညီလၢ လၢအမၤဆါယၤလၢညါတစိၢ်န့ၣ်နီၤ. အဃိန့ၣ် ကဘၣ်က့ၤမၤကၣ်ဒီး ဖုတဲဝဲဒၣ် နမ့ၢ်မၤဒီးနမ့ၢ်မၤကၣ်န့ၣ် ကဲ အမူဒါသ့ၣ်လၢနဂီၢ်ဒု ယဟ့ၣ်ဒုးနၤဒုလၢလၢပှဲၤလၢယံၤမး တၢ်အူတၢ်ပီတဖၣ်န့ၣ်နီၤ. အဃိန့ၣ်ဒီး နမ့ၢ်လိၣ်ဘၣ်တၢ်မၤစၢၤ လၢအဒိၣ်ဒိၣ်ထီထီနၤတချုးန့ၣ် ခဲအံၤဒု ကိးလီၤယမံၤယသၣ် ပှၢ်ခဲခ့အူတဲထီၣ်ဝဲဒၣ်န့ၣ် ဖံဖုဧၢ တဘၣ်ကိၢ်ဘၣ်ဂီၤဘၣ်, တၢ်ဂ့ၢ်တၢ်ကျိၤန့ၣ် တဘၣ်ဆဲးနသုဘၣ်နီၤ. အဃိန့ၣ် ယတၢ်ဂ့ၢ်တၢ်ကျိၤ ယကစ့ယကစၢ်လီၤ. အဃိန့ၣ် ဝဲဘါလီၤဝဲဒၣ် ဖုဒီးဖံဖုခံဂၤန့ၣ်ဒီး အဝဲက့ၤလီၤနီၤနီၤ. အဝဲက့ၤလံ က့ၤ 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 ပကတဲလၢအချ့နီၤ က့ၤလီၤတုၤဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်နီၤနီၤ. ပကတဲဘၣ်ဃးဝဲဒၣ် ခဲခ့အူန့ၣ်က့ၤလီၤတုၤလၢသဝီပူၤန့ၣ်ဧါနီၤ ကဲပှၤကညီတဂၤလၢ ဒ်သိးလၢ အတဒ်သိးလၢညါလၢၤဘၣ်နီၤ ကဲပှၤကညီတဂၤလၢမဲာ်သၣ်ဘ့ၣ် လီၤဆီထီၣ်တၢ်အိၣ်ထီၣ်အိၣ်လီၤသ့ၣ်လီၤဆီထီၣ်ယံၤနီၤနီၤ. အဃိန့ၣ်က့ၤလီၤတုၤဖဲသဝီပူၤန့ၣ်ဧါနီၤနီၤ ပှၤသဝီဖိထံၣ်ဝဲဒၣ်ခဲခ့အူတဂၤအံၤနီၤ ပှၤသူၣ်ခုသးခုနၤနီၤနီၤ ဘၣ်ဂၤဂၤန့ၣ် ဘၣ်သးဖိးဃုခဲခ့အူနၤနီၤ တထံၣ်ဘၣ်ခဲခ့အူတဂၤ ဖးယံာ်ကံလံနီၤ ပူၤကွံာ်ဒၣ် 3 နံၣ်ဘျဲၣ်ဘျဲၣ်တီၢ်ပူၤလံနီၤနီၤ ပှၢ် ပှၤတဲဒၣ်ခဲခ့အူနာ်က့သ့ၣ်ခဲခ့အူန့ၣ် အတဘၣ်ဒီးလၢညါလၢၤဘၣ်နီၤ. လၢညါန့ၣ် ကဲဝဲဒၣ်ပှၤကညီဒီးပိာ်မုၣ်တဂၤလၢ အသူၣ်စၢ်သးစၢ်ယံၤ ပကတဲဘၣ်ဃးဝဲဒၣ် သူၣ်စၢ်သးစၢ်ဒုတမ့ၢ်ဒ်သိးတၢ်အိၣ်မူသ့ၣ်အခီလဲၤဘၣ်အံၤမးနီၤ ပှၤကညီတဂၤလၢတၢ်တူၢ်ဘၣ်ဖးန့ၢ်လီၤမးလၢညါန့ၣ်နီၤ ခဲခဲအံၤန့ၣ် ဒ်သိးလၢ အတၢ်အိၣ်မူသ့ၣ်ခီလဲၤဘၣ်ဒ်သိးအမုာ်ထီၣ်ပကတဲန့ၣ်မးနီၤနီၤ. အဃိန့ၣ်ဒီး ပကတဲဘၣ်ဃးဝဲဒၣ် အအိၣ်ဖဲသဝီတဖျၢၣ်န့ၣ်အပူၤန့ၣ်နီၤ တမ့ၢ်လၢအအိၣ်လၢပှၤကညီဟံၣ်ပှၤကညီဃၢၤနီတဂၤဘၣ် တဘၣ်ဆဲးလၢပှၤကညီနီတဂၤဘၣ်နီၤ အဝဲက့ၤအိၣ်ဒၣ်ဖဲသဝီလၢ အဟံၣ်လီၤလီၤလ့ၣ်ညါတဖျၢၣ်န့ၣ်မ့ၢ် ဟံၣ်ဖိဃဲတဖျၢၣ်န့ၣ်မ့ၢ်နီၤ ကဲပှၤကညီတဂၤလၢ အတက့ၤအိၣ်လၢအဖိအဝၤဘၣ်နီၤ. ဘၣ်မတၤဒ်လဲၣ် တက့ၤအိၣ်လၢအဖိအဝၤန့ၣ် ကဲဝဲဒၣ်ဒုးဒုးဖးလၢအိၣ်ယံာ်လီၤသးဘျီဒုး သးတအိၣ်လီၤသးယံာ်ဘၣ်န့ၣ်ခါန့ၣ်နီၤ ခဲခဲအူတဂၤန့ၣ်နီၤ အိၣ်ဒၣ်ဖဲပှၤသဝီတဖျၢၣ်န့ၣ်န့ၣ် ပှဲၤထီၣ်ဘးဝဲဒၣ် 6 လါတီၢ်ပူၤန့ၣ်နီၤ ဘၣ်ဝဲဒၣ်တၢ်နးနးန့ၣ်နီၤ ဘၣ်ပၠးလၢလါသံလါပှဲၤန့ၣ်နီၤ တၢ်တဲဒၣ်ခဲခဲအူတဂၤန့ၣ် လၢဟံၣ်လၢဃီန့ၣ်ဧါ ပှၤတသ့ၣ်ညါနီတဂၤ မ့ၢ်အမၤမတၤဒုမတၤဒုလဲၣ်နီၤ. တၢ်ကၠိၣ်ဖိန့ၣ်ဧါ ခဲခဲအူတဂၤဒီး ဒွဲၣ်ထီၣ်ပအူ ဒွဲၣ်ထီၣ်ပနဲဘျီဒုနီၤ ဖဲဖဲသိးလၢ ပှၤဟံၣ်ခိၣ်ဟံၣ်ဃၢၤန့ၣ်အိၣ်ဘူးဒီး အဝၤဟံၣ်န့ၣ်နီၤ ဖဲဖဲသိးလၢ အဝၤဟံၣ်တဖျၢၣ်န့ၣ်နီၤ ကဒံကဒါန့ၣ်ဧါ မ့ၢ်အမါဖိသၣ်တဂၤန့ၣ်ဧါ မ့ၢ်တၢ်ထီၣ်ဝဲ မ့ၢ်ဘၣ်မတၤဒ်လဲၣ်နီၤ တကၠိၢ်ဖိန့ၣ် ကိးခွးဝဲဒၣ် ဝ့ၢ်ယဝၤ ဝ့ၢ်အဖုပှၢ် ဝ့ၢ်အဖုပှၢ်ဧၢ တကၠိၢ်န့ၣ်ဒီး တၢ်ထီၣ်မနုၤဒုထီၣ်လဲၣ် တကၠိၢ်ဖိလီၤဃံၤဒီး အဝဲသံနီၤနီၤ လၢအဝၤတဂၤဒီး အနၢ်ဃုာ်ဒၣ်အမါကိးကန့ၣ်ဒီး တကၠိၢ်ဖိဒီး အဝဲဟဲထီၣ်လၢတၢ်ချၢဃံဒီး အကိာ်ဘိထီၣ်ဧါ မ့ၢ်မတၤဒုထီၣ်လဲၣ်နီၤ တကၠိၢ်ဖိန့ၣ်ဒီး ဝဲဖီၣ်လီၤအမါတချုးဒီး အဝဲလီၤဃံၤန့ၣ် သီၣ်နၤဖဲ ဖုဒါခိၣ်န့ၣ် ပပာ်ပပာ်ဘျီဒုနီၤ ပှၤ မ့မ့ၢ်လၢ ပှၤခိၣ်ဟံၣ်ခိၣ်ဃၢၤယိၣ်န့ၣ်ဧါ တဲထီၣ်ဝဲဒၣ်မတၤဒုသီၣ်လဲၣ် လၢ ဖိဒိၣ်ခွါဟံၣ်အယဲလဲၣ်ကွၢ်လၢ ထီၣ်ကွၢ်ဒၣ်န့ၣ်နီၤ လဲၤထီၣ်ကွၢ်ဝဲဒၣ်ဒီး နၤကိးဖှါယၤကိးဖှါန့ၣ်နီၤ ဝ့ၢ်မ့ၢ်ဘၣ်မတၤဒုလဲၣ်တဲဒၣ် ဒီးမုၢ်ဆါခီဒီးပှၤဒီမါဝၤခံဂၤဒီး အိၣ်ဒီးအ့ၣ်အ့ၣ်ဆ့ဆ့လၢလၢလီၤ ကကလဲၣ် လၢမုၢ်ဟါလီၤတပၤအံၤဒီး တၢ်သီၣ်ကဒံကဒါဒီး မ့ၢ်ပှၤဒီမါဝၤခံဂၤသံလံဒီး အ့ၣ်နၤ တၢ်လီၤဆီဘၣ်ညီဖဲဖဲန့ၣ်နီၤ ပှၤလဲၤကိးဝဲဒၣ်တဝီသးပှၢ်န့ၣ်နီၤ ပှၤလဲၤကိးဝဲဒၣ်တဝီသးပှၢ်န့ၣ်ဧါ ဖဲန့ၣ်ခါန့ၣ် ပှၤလဲၤကိးတဝီသးပှၢ်လီၤဒံးဧါ ဝ့ၢ် တဝီသးပှၢ်ဟဲကွၢ်ဒ် ဘၣ်လီၤ ဘၣ်လီၤပှၤခံဂၤအံၤ တဝီသးပှၢ်တၢ်အံၤ တၢ်သ့ၣ်ညါခိၣ်တၢ်ခံလီၤဘၣ် ထံၣ်လၢနၢ်ဟူလၢအဝဲ ကိးဒၣ်လီၤဃံၤတထံၣ် ခံထံၣ်နၢ်ဃုလၢယကန့ၣ်ဘျီ ပဟဲထီၣ်ကွၢ်န့ၣ် ဟဲထီၣ်ကွၢ်ဒီးပှၤဒီမါဝၤခံဂၤသံလံ သုတၢ်န့ၣ်ကကလဲၣ် အထဲးတဘၣ်ဘၣ်နီၤ တၢ်အံၤဒုးအလီၤဆီမးဧၢ တၢ်တခါအံၤဒုး အဃိန့ၣ် ထဲးခိၣ်ခံတဘၣ်ယၤဒုး ဘၣ်လဲၤကိးသရၣ် တၢ်အိၣ်တၢ်ဖီဖဲဖီ တဝီပူၤတဖျၢၣ်န့ၣ် ဖုသးပှၢ်န့ၣ်ထံၣ် ဒီး ပကတဲဘၣ်ဃးဝဲဒၣ်ဒ်သိးလၢ ဖုသးပှၢ်တဂၤန့ၣ် အိၣ်ဖဲဖဲဖီဝဲဒၣ်တဝီတဖျၢၣ်န့ၣ်အပူၤန့ၣ် ကဲပှၤကညီလၢပှၤတီခိၣ်ရိၣ်မဲတဂၤလၢ ပှၤမ့ၢ်လိၣ်ဘၣ်ဒ်သိးလၢဟ့ၣ်ဒုးအီၣ် တၢ်ဝံတၢ်နါဆၣ်ဒ်သိးလၢ မၤန့ၢ်ပှၤကလးနီၤ ပျုၢ်န့ၢ်ပှၤကလူးပှၤကလးသ့ၣ် အကဲထီၣ်သးဒ်သိးပှၤအါကိၢ်ဘၣ်ဖဲတဝီဖျၢၣ်န့ၣ်အပူၤန့ၣ်မ့ၢ်နီၤ အတၢ်အူတၢ်ပီသ့ၣ်အိၣ်ယံၤမ့ၢ်တစဲးတမှဲၤဖိယကန့ၣ်ထံၣ်ဧါနီၤ အဃိန့ၣ်ဒီးပှၤလဲၤကိးဝဲဒၣ်န့ၣ် ပှၤလဲၤကိးဘျီဒုးကိးဝ့ၢ်ဖု ဝ့ၢ်ဖု ဘၣ်လဲၤတၢ်လံ လၢအံၤတၢ်ရ့ဒိၣ်အိၣ်တပှၢ်တၢၢ်လၢ်လၢ တဝီသးပှၢ်မ့ၢ်ကိးနၤမး ဘၣ်လီၤဟီ လဲၤ တဲအါတက့ၢ် လဲၤမ့ၢ်တုၤမးန့ၣ်သ့ၣ်ညါလီၤ. ဖဲန့ၣ်ဒီးပှၤလဲၤဝဲဒၣ်န့ၣ်နီၤ ပှၤလဲၤဝဲဒၣ်တဘျီန့ၣ်ယါ ပှၤတဲဝဲဒၣ် ဝ့ၢ်ဖုညါ ထီၣ်ကွၢ်လၢအံၤ ထီၣ်လၢကွၢ်လၢထံၣ် တၢ်ဂ့ၢ်တၢ်ကျိၤဒုးမတၤဂၤမၤယကတဂၤလဲၣ်နၤ ဖုသးပှၢ်တဂၤန့ၣ်ဒီး ပှၤပကတဲဖဲပှၤလၢ အကိာ်ဘိလိၤန့ၣ် အိၣ်ဒီးဖဲမီၢ်ကသံယၢ်ဒီးနၤ ကွၢ်ဘံၣ်လီၤမဲာ်န့ၣ် ဘံၣ်လီၤမဲာ်န့ၣ် မတၤတဂၤလဲၣ် တၢ်ဂ့ၢ်တၢ်ကျိၤအံၤနၤနီၤ လၢညါပတဝီတဖျၢၣ်အံၤဒီး ပှၤသံဆါဘီလၢကအိၣ်ယဲအံၤဒီး တအိၣ်နီတဂၤဧၢ လၢကဘၣ်ကမၤတၢ်ယဲအံၤ တအိၣ်နီတဂၤဘၣ်နီၤ တကၠိဖိလီၤန့ၣ် နပၢပၢပၢနီၣ်ဘၣ်ဝဲဒၣ်လၢ မဟါတဟါ ပူၤကွံာ်တလါခံလါ တၢ်ပိာ်မုၣ်လၢဖိဒိၣ်မုၣ်ခဲခံအူတဂၤန့ၣ် ဟးက့ၤန့ၣ် တၢ်ဃ့ၢ်န့ၣ် ကဲလီၤဖးယကန့ၣ်ဟီဧါနၤ အထဲးယၤခိၣ်ခံတဘၣ်လီၤဒီး အဃိန့ၣ်ဒီး မ့ၢ်လၢဖုသးပှၢ်ဆိကမိၣ်တၢ်ကကန့ၣ်လီၤနၤ တဘျီန့ၣ်ဒီး တကၠိဖိလီၤန့ၣ် တၢ်တဲဝဲဒၣ် မ့ၢ်ဘၣ်ဃးဝဲဒၣ်လၢ ဖုသးပှၢ်န့ၣ် သ့ၣ်ညါဘျီန့ၣ်တဘျီန့ၣ်ဒီး အဝဲတဲဝဲဒၣ်န့ၣ် တၢ်လံၤသ့ၣ် ကဲကဲပှၤသး ပှၤခံဂၤအသံန့ၣ် တလိၣ်လဲၤဖီၣ်စ့စိၤနီတမံၤဘၣ်နီၤ. အဃိန့ၣ် သုမ့ၢ်လဲၤဖီၣ်တမံၤမံၤ ကကဲထီၣ်နသုတၢ်ကီတၢ်ခဲတမံၤမံၤလီၤ. မ့ၢ်ဖီၣ်စိၤနီတမံၤဒီး အဃိန့ၣ် အိၣ်ပလဲပှၤမ့ၢ်ယံၤ အိၣ်ပလဲပှၤမ့ၢ်ယံၤ. တကၠိဖိလီၤန့ၣ် တၢ်တဲဝဲဒၣ်လၢ ဟံၣ်ကရၢၢ်လၢမဲာ်ညါန့ၣ်န့ၣ် ဒ်သိးပှၤဟံၣ်ကရၢၢ်ယဲန့ၣ်မ့ၢ်နီၤ ကျီၢ်ဟဲဒၣ်လွံၢ်ဒုယဲၢ်ဒုန့ၣ် ဟဲဒၣ်နၤဖုဖး ဖုဖးနၤ တ တကၠိၢ်လီၤန့ၣ် ကျီၢ်ယိၣ်န့ၣ်ဒီး ဟဲဒၣ်လွံၢ်ဒုယဲၢ်ဒုဃုဒုန့ၣ်ဒီး ဟဲထီၣ်ဝဲဒၣ်ဖဲဖီလၢ ပှၤသံခံဂၤဟံၣ်မဲာ်ညါ ဟံၣ်ကရၢပူၤန့ၣ်မ့ၢ်နီၤ, ဟဲဒၣ်တဒုဒုတဒုဒု တၢ်သံဝဲဒၣ်ကိးဒုဒဲးန့ၣ်, ဟဲတဒုဒီးသံ ဟဲတဒုဒီးသံဒု ဝ့ၢ်, ပှၤကွၢ်ဝဲဒၣ် ဝ့ၢ် ကျီၢ်ယိၣ်ဒီးဟဲတဖိဒီးဆူၣ်မးဒီး ကဒံကဒါသံ, အသံလၢာ်လံ, သံဒီးဒ်ယဲလဲၣ်နၤ, အကွၢ်တၢ်လီၤဆီဘၣ်ဘၣ်ညီနၤ, ဟ့နၤ တကၠိၢ်ဖျိဒုယၤ ဝဲဝဲထဲယၤခိၣ်ခံတဘၣ်လၢ မ့ၢ်ဘၣ်မတၤဒ်လဲၣ် ကဲကဲ အိၣ်ကဒၢ အိၣ်ကဒၢဘၣ်ကဲ, မၤစၢၤစၢၤနီၣ်မး အိၣ်မုာ်မုာ်နီၣ် အိၣ်မုာ်မုာ်နီၣ် ကဲ, ဖဲပှၤတဲတလိၣ်မၤစၢၤစၢၤနီၣ်မ့ၢ်နီၤ အိၣ်ဝဲအံၤ ပှၤခံဂၤအံၤ, ဖဲန့ၣ်ခါဒီး ပှၤအိၣ်ဝဲဒၣ်န့ၣ် ပှၤအိၣ်ဒီးပှၤပျံၤတၢ်ပျးဒီး ပှၤဖုးတၢ်ပျးဒီးလၢန့ၣ်ဟီ, ပှၤထဲယၤခိၣ်ခံတဘၣ်တကၠိၢ်ဖျိလီၤဒုယၤ, မ့ၢ် ခဲခံအူန့ၣ် အိၣ်ဖဲလဲၣ်ဖဲလဲၣ်ဒုတသ့ၣ်ညါဘၣ်နၤ, ခဲခံအူဒု တထံၣ်ဃီန့ၣ် ခဲခံအူလဲၤထီၣ်ဝဲဒၣ်လၢပှၤဟံၣ်ဖီခိၣ်န့ၣ်နၤ, ပှၤဟံၣ်ဖီခိၣ်န့ၣ် ဝ့ၢ်တထံၣ်ညါအံၤန့ၣ် မ့ၢ်လီၤပျံၤနၤ ခဲခံအူတဘၣ်ဒီး ခဲခံအူလၢညါလၢၤဘၣ်နီၤ, အဃိန့ၣ်န့ၣ် ဝ့ၢ်မ့ၢ်ကလဲၣ်ကလဲၣ်ဒုတသ့ၣ်ညါခိၣ်တၢ်ခံယံၤဘၣ်နီၤနီၤ, ခဲခံအူန့ၣ် နံၤလီၤပၠးလၢဖးဒိၣ်ကံန့ၣ်နၤနီၤ, နံၤလီၤန့ၣ်ဧါ ပှၤတဘျီန့ၣ်ဒီး ဖုသးပှၢ်တဲထီၣ်န့ၣ်, ဝ့ၢ်ဖိဒိၣ်မုၣ်ခဲခံအူ, ဒီးနဘၣ်မတၤဒ်လဲၣ် နဘၣ်မၤလီၤနသးယကါအံၤ, ယသ့ၣ်ညါလီၤနမၤယကါအံၤန့ၣ်, ဘၣ်မနုၤလဲၣ်, ဖါတံၢ်, နတလိၣ်တဲတၢ်ယၤဘၣ်, ဘၣ်မတၤဒ်လဲၣ်လၢညါန့ၣ်န့ၣ် ပှၤခံဂၤ ပှၤဒီမုၣ်ပှၤခံဂၤန့ၣ်, နသ့ၣ်ညါ ယဟဲအိၣ်ဒီးသီသီခါန့ၣ် ယဘၣ်တူၢ် ယဘၣ်ကိးတၢ် ယဘၣ်မၤမတၤဒ်လဲၣ်, တုၤဒၣ်လၢယဒုၣ်ယဖိဘၣ်သံ ယဘၣ်ဟးတမှံကၠီကျီန့ၣ်, နနီၣ်ဘၣ်လံဧါ, တၢ်ကတိၤလၢညါန့ၣ်န့ၣ်, အဝဲတဲယၤန့ၣ် ယဘၣ်ဟးထံၣ်တမှံန့ၣ်, ပှၤမ့ၢ်တဝီသးပှၢ်န့ၣ်တဲဒၣ်, အမ့ၢ် တၢ်ဖုတဒ်သိးလၢဖိဒိၣ်မုၣ်ခဲခံအူတတဲဒၣ်န့ၣ်ဘၣ်လီၤ. အဘၣ်န့ၣ်အဘၣ်ကဲဒၣ်တၢ်ပူၤကွံာ်န့ၣ် ဖးယံာ်ကံလံမး, တၢ်လၢတၢ်ပူၤကွံာ်န့ၣ် ပူၤကွံာ်ဒၣ်ဝဲ တလိၣ်မၤဘံဘူကၠီကျီလၢၤဘၣ်. ဖိဒိၣ်မုၣ်ဧၢ, တၢ်လံၤမုၣ်ဧၢ, တၢ်တဲ, ယတမၤကၠီကျိၤကၠီကျီယဲလဲၣ်, တၢ်သးဆါယၤလၢအိၣ်ဝဲ လၢညါခါန့ၣ် ယအိၣ်ဂ့ၤဂ့ၤဝါဝါလၢ တထံၣ်ယအိၣ်ဂ့ၤဝါဝါတုၤလၢလၢခဲခါအံၤမး, ယဟးက့ၤမၤကၣ်နသုဆိကမိၣ်ယၤလၢမတၤဒုလီၤ, တၢ်မၤဒီးဒုတၢ်မၤကၣ်အိၣ်လီၤ. ပှၤ ဘၣ်ဃးဒၣ်လၢဖုန့ၣ်တဲထီၣ်န့ၣ်, တၢ်လံၤမုၣ်ဧၢ ကဲဝဲဒၣ်ခဲခါအံၤနီၤ, နကမၤသံပှၤကညီန့ၣ် ပှဲၤဂၤလံလဲၣ်, အိၣ်တီၢ်ဖးအါဒံးဧါ, တဲဘၣ်ယၤထံၣ်မး, ယဘၣ်သးမၤသံပှၤကညီနွံဂၤ တဲဝဲဒၣ်, ခဲခါအံၤဒုး ပှၤကညီသံခံဂၤလံလီၤ, ယဘၣ်သးမၤသံနွံဂၤမး ဒီးနတၢ်န့ၣ် နမၤသံပှၤကညီတပှဲၤထီၣ်လံဧါ, နွံဂၤ, နဆိကမိၣ်ကွၢ်မ့ၢ်ထံမး, ကဲပှၤကညီဒ်သိးလၢ ပှၤကညီခံဂၤ, ကျီၢ်န့ၣ်ယဲၢ်ဒုဟဲက့ၤလီၤမုၢ်ဂုၢ်နမၤသံန့ၣ်, တၢ်မံၤ, တၢ်လၢ်ဝဲ တၢ်သူၣ်တၢ်သီဝဲပှၤကညီန့ၣ်အသံန့ၣ်, အသံန့ၣ်နွံဒုလံမ့ၢ်ဧါ, ကဲဒၣ်ပှၤကညီယကါန့ၣ်မး ယဘၣ်သးမၤသံပှၤကညီလၢ တဝီပူၤန့ၣ် ဒီဒူၣ်ဒီထၢလံမး, မ့ၢ်လၢတဝီသးပှၢ်တဲဒၣ် ဖိဒိၣ်မုၣ်ဧၢ ခဲခဲအူဧၢ, ဒီးယထံၣ်နမၤလီၤသးကါန့ၣ်မး, ဒီးပအိၣ်တဝီလၢညါတဖျၢၣ်ဃီဒီး ပအဲၣ်ကွံနၤဒီး ပပာ်နၤဒ်သိးပဒံပဖိတဂၤလီၤဒီး ခဲခဲအံၤဒီး နဟးက့ၤမၤထီၣ်သးယဲန့ၣ်တသ့ဘၣ်, ဒီး ပအိၣ်တဝီတဖျၢၣ်အံၤဒီး ပအဲၣ်ကွံနၤမးမး, ဒီးပတမၤနၢၤနၤနီတဘျီမုၢ်, နမ့ၢ်မၤဒၢးဒီး နမ့ၢ်မၤကၣ်ပှၤကညီဒီး နမၤကၣ်ဖဲပှၤလၢနဝၤလၢ အမါဖိသၣ်ခံဂၤကဲလံမး, ပှၤကညီလၢ တဝီတဖျၢၣ်အံၤန့ၣ် အအဲၣ်ကွံနၤကိးဂၤဒဲးလီၤ, အိၣ်လၢဂ့ၤဂ့ၤဝါဝါ တဘၣ်ဆိကမိၣ်ဆိကမးနီတမံၤဒီး တလိၣ်မၤအၢမၤသီတၢ်လီၤဘၣ်, တၢ်ပူၤကွံာ်န့ၣ်ပူၤကွံာ်ဒၣ်ဝဲအဃိန့ၣ်ဒီး ဆိကမိၣ်လၢတဂ့ၤနီၤ, ပှၤဃ့ကညး ပှၤဃ့ကညးဘျီဒုး နခဲခဲအူတဂၤဒီး အသးလီၤယဲနၤ အသးလီၤ အသးလီၤဘျီဒုးဒီး ကဲထီၣ်လၢတၢ်ဖုန့ၣ်တဲလီၤဝဲဒၣ် ကဲခဲခဲအူဧၢနီၤ, ပအိၣ်တဝီတဖျၢၣ်အံၤဒုး ပပာ်နၤဒ်သိးလၢ ပဒံပဖိတဂၤအံၤလီၤ. အဃိန့ၣ်ဒီး ပတဲနၤဒီးကနၣ်ကွၢ်ယဲနီၤ, ပတမၤနၢၤမၤအၢသးနီတမံၤဘၣ်, ပတဟံးနၤတၢ်ရ့နီတမံၤ, ပဟံးနၤတၢ်ကမူတၢ်ကမၣ်နီတမံၤဘၣ်မး. အဃိန့ၣ်ဒီး ကဲ ဖုတဲလီၤန့ၣ် ခဲခဲအူဧၢ, မၤဂ့ၤလၢတၢ်ဂ့ၤတၢ်ဝါ, တလိၣ်မၤအၢမၤသီတၢ်လၢၤဘၣ်. တၢ်ဒဲးဘးလၢအသုကစၢ်လီၤ. တၢ်ဒဲးဘးလၢအသုကစၢ်န့ၣ် ကဲလီၤသးလံဒီး နသ့ၣ်ဒီးနအိၣ်လၢဂ့ၤဂ့ၤဝါဝါ, တလိၣ်မၤစံၣ်စိၤမၤပံၤပိာ်ပှၤကညီလၢ အဝဲဒၣ် အအဲၣ်ကွံနၤယိၣ်တဂ့ၤမးနီၤ. အဃိန့ၣ် နမ့ၢ်မၤယဲန့ၣ် ကဒဲးဘးအါထီၣ်ဒၣ်အါထီၣ်လီၤ. တဘျီန့ၣ်ဒီး ခဲခဲအူဒီးသးလီၤဘျီဒုးဒီး ခဲခဲအူတဂၤဒီး ဝဲလီၤမၢ်ဒီး အဝဲလီၤမၢ်ဘျီဒုးဒီး တဝီဖိယိၣ်န့ၣ်ဒီး တသ့ၣ်ညါတခိၣ်တၢ်ခံနီတမံၤ, ခဲခဲအူတဂၤ မ့ၢ်အသံယၤမ့ၢ်အအိၣ်ဒီး ပှၤတသ့ၣ်ညါတခိၣ်တၢ်ခံနီတမံၤနီၤ. ဖဲန့ၣ်ဒီး ဖုတဂၤတဲဒၣ်ကဲ ခဲခဲအူန့ၣ်နီၤ မ့ၢ်အလဲၤအိၣ်ဖဲလဲၣ် မ့ၢ်အဖံအဆိကျိၤအဒုး ပတသ့ၣ်ညါလၢၤဘၣ်နီၤ မ့ၢ် ကတၢၢ်ဝဲဒၣ်ဖဲန့ၣ်လီၤနီၤ. ကဲ တၢ်ဂ့ၢ်တၢ်ကျိၤဒုးကဲလီၤသး တၢ်ဂ့ၢ်နီၢ်ကီၢ်ယဲၢ်န့ၣ်မ့ၢ် ခဲခဲအူ အတၢ်တဲမ့ၢ်နီၤ တၢ်ဂ့ၢ်နီၢ်ကီၢ်န့ၣ်အဃိန့ၣ်န့ၣ် ယဲဒၣ်သ့ၣ်ဒီးယတဲ မ့ၢ်ကနၣ်ဘၣ်တဂၤဒီး ကိး like ကိး share ကိး subscribe ဟ့ၣ်ဂံၢ်ဟ့ၣ်ဘါလိာ်သးယဲနီၤ. စးထီၣ်တနံၤညါအံၤ ယကတဲက့ၤတၢ်လၢပျၢၤကိးမုၢ်နံၤကိးမုၢ်နံၤကိးမုၢ်ဂီၤလီၤနီၤ. အဃိန့ၣ် ယကဃုတဲန့ၢ်သုတၢ်လၢပျၢၤမ့ၢ်မးလီၤမ့ၢ်နီၤ. ဘၣ်လၢယချုးခါလၢယတဲယဲနီၤ မ့မ့ၢ်တချုးဘၣ်ဒီးယတတဲယဲဘၣ်နီၤ. အဃိန့ၣ်